တၢ်တဲလၢယကတဲအခိၣ်တီတနံၤညါအံၤန့ၣ်နီၤ မ့ၢ်ဝဲဒၣ် အဝဲပှၤတဂၤလဲၤပျီဝဲဒၣ်အဖးမဲာ်န့ၣ်လီၤ. လဲၤပျီအိၣ်ဝဲဒၣ်အဖးမဲာ်နီၤ. တၢ်တဲဝဲဒၣ်တဘျီနီၤ လၢအပူၤကွံာ်အါနံၣ်အါလါန့ၣ် လၢထံကီၢ်ကိလၤဝါကီၢ်န့ၣ်နီၤ အဝဲပှၤသးစၢ်ဖိအိၣ်ဝဲဒၣ်တဂၤ, ဒီးပှၤသးစၢ်ဖိတဂၤအံၤန့ၣ် အမံၤဝဲဒၣ်လၢ Joe န့ၣ်လီၤ. Joe အံၤန့ၣ်နီၤ အဝဲမ့ၢ်ဝဲဒၣ်ပှၤမၤလိတၢ်ဖိတဂၤလီၤ. ဒီးအဝဲမ့ၢ်ဝဲဒၣ်ပှၤမၤလိတၢ်ဖိ တမ့ၢ်လၢအဝဲတီၤကၠိစ့ၢ်ကီးဘၣ်နီၤ, မ့ၢ်က့ၤဝဲဒၣ်လၢ college ကၠိဖိတဂၤလီၤ. ဒီးပမ့ၢ်တဲလၢ college ကၠိဖိဒီး ပယီၤကိးလၢ တက္ကသိုလ်ကျောင်းသား နီၤ, အဝဲန့ၣ်နီၤ ကတုၤဝဲလၢ တက္ကသိုလ်ကျောင်းသား ဒီး college ကၠိဖိတဂၤလီၤ. ဖဲန့ၣ်နီၤ college ကၠိဖိ Joe တဂၤအံၤန့ၣ်နီၤ အဝဲ ဒိးန့ၢ်ဘၣ်ဝဲဖျိထီၣ်ဝဲဒၣ် အဝဲတီၤထီကၠိဝံၤန့ၣ်ဒီး အဝဲကလဲၤထီၣ်ဝဲဒၣ် အဝဲ college ကၠိန့ၣ်လီၤ. ဒီးကၠိလၢအဝဲကဘၣ်လဲၤထီၣ်ဝဲအံၤန့ၣ်နီၤ တမ့ၢ်လၢဝ့ၢ်လၢအဝဲအိၣ်ဝဲတဖျၢၣ်အပူၤန့ၣ် တအိၣ်ဘၣ်. အခိၣ်ဃိဒီး အဝဲကဘၣ်လဲၤထီၣ်ဝဲဒၣ်လၢတၢ်လီၢ်အဂၤန့ၣ်လီၤ. ဒီးတၢ်လၢ college ကၠိဖိ Joe တဂၤအံၤန့ၣ်နီၤ အဝဲမ့ၢ်စ့ၢ်ကီးပှၤတဂၤလၢ အိၣ်ကစု အီၣ်ကစု မ့ၢ်ပှၤတဂၤလၢ အဲၣ်ဒိးအိၣ်ဒၣ်လၢအကျိာ်အကျါ အဲၣ်ဒိးအိၣ်ဒၣ်ဝဲဒၣ်တၢ်လၢအကစၢ်ကျိာ်အကစၢ်ကျါန့ၣ်လီၤ. အခိၣ်ဃိန့ၣ်ဒီး အဝဲ Joe အံၤန့ၣ်နီၤ ဖဲလၢအဝဲဃုထၢဝဲဒၣ် အဝဲ ကၠိအတၢ်မၤလိမၤဒိး ဒီးနၢ်ဟူဝဲလၢ ကၠိဖဲတအိၣ်ဘၣ် ဘၣ်လဲၤအိၣ်ဝဲလၢတၢ်လီၢ်အဂၤန့ၣ်ဒီး အဝဲကဘၣ်အိၣ်ဖးဝဲဒၣ်ဒီးအဟံၣ်ဖိဃီဖိလီၤ. ဒီးသ့ၣ်ညါဝဲလၢ ဖဲလၢကဘၣ်အိၣ်ဖးဒီးဟံၣ်ဖိဃီဖိဒီး ကဘၣ်ဂဲၤဆၢထၢၣ်ဝဲလၢအကစၢ်ခီၣ်လီၤ ဖဲန့ၣ် ဒီးတုၤမ့ၢ်လၢ အဝဲတၢ်ဆၢကတီၢ်ဘၣ်လၢကဘၣ်လဲၤမၤလိမၤဒိးတၢ်လံ ဘျီန့ၣ်ဒီး အဝဲအမိၢ်အပၢ်န့ၣ် စးထီၣ်လဲၤဆှၢအီၤလၢတၢ်လီၢ်လၢအဝဲကလဲၤအိၣ်လဲၤပျီဝဲန့ၣ်လီၤ. ဖဲန့ၣ်န့ၣ်နီၤ တၢ်လီၢ်လၢအဝဲကလဲၤအိၣ်လဲၤပျီန့ၣ်နီၤ ဟံၣ်ငါလီၤအသးစ့ၢ်ကီးတအိၣ်ဝဲဘၣ်. အိၣ်ဒၣ်လၢ အဝဲ apartment လီၤ. အခိၣ်ဃိန့ၣ်ဒီး ကၠိန့ၣ်ကဘၣ်လဲၤအိၣ်ဝဲဒၣ် apartment လီၤ. ဖဲန့ၣ်န့ၣ် ကၠိန့ၣ်ဒီးသးခုဝဲစ့ၢ်ကီး ဘၣ်မနုၤအခိၣ်ဃိလဲၣ်, မ့ၢ်အိၣ်ဝဲလၢ apartment ဒီး အဝဲ apartment လၢအလဲၤအိၣ်ဝဲတဖျၢၣ်န့ၣ် ဒီးလၢအဂီၢ်ဒီး ကဘှ့ၣ်ကဘှီၣ်ဘၣ်အီၤ ဆိကမိၣ်ဝဲဒ်န့ၣ် အခိၣ်ဃိန့ၣ်နီၤ ဒီးဖဲန့ၣ်ကၠိန့ၣ် အမိၢ်အပၢ်လဲၤဆှၢဝဲအီၤ တုၤဝဲဒၣ်လၢတၢ်လီၢ်တၢ်ကျဲ ဒီး apartment လၢအဝဲလဲၤအိၣ်ဝဲန့ၣ်လီၤ. ဖဲလၢအဝဲတချုးလဲၤအိၣ်ဒီး apartment ဒံးဘၣ်အခါန့ၣ်နီၤ ဖဲအဝဲစးထီၣ်ဃုဝဲ apartment အခါန့ၣ် အဝဲဆဲးကျိးဝဲဒၣ်ဒီး ဃုကွၢ်ဝဲဒၣ်လၢ online apartment န့ၣ် ဃုကွၢ်ဝဲဒၣ် online apartment လီၤဒီး ဒိးန့ၢ်ဘၣ်ဝဲဒၣ် apartment ဝဲန့ၣ်ဒီး တမ့ၢ်လၢ apartment ဝဲန့ၣ် ဒီးတဝီဝဲန့ၣ် တအိၣ်စ့ၢ်ကီးလၢခူပူၤဝ့ၢ်ပူၤလၢပှၤအါအါကွီၢ်ဂီၢ်အကျါဘၣ်. လၢတၢ်န့ၣ်အခိၣ်ဃိန့ၣ်ဒီး အဝဲကဃုဝဲဒၣ် apartment လၢ အဝဲပှၤဟံၣ်အိၣ်အါအကျါဒီး ဃုဝဲတဘၣ်ဘၣ်. ဘၣ်မနုၤအခိၣ်ဃိလဲၣ်နီၤ, တၢ်လၢအဝဲ Joe န့ၢ်ဘၣ်ဝဲ apartment ဖျၢၣ်အံၤန့ၣ် မ့ၢ်တၢ်လီၢ်တတီၤလၢ အဝဲတဝီဖိ ဒီးတကးဒံးဘၣ်ဃီန့ၣ် မ့ၢ်ဝဲဒၣ်စ့ၢ်ကီးလၢ apartment လၢအပှ့ၤဘၣ်စ့ၢ်ကီး ဒီးမ့ၢ်စ့ၢ်ကီး apartment လၢ အဝဲ အလီၢ်လံၤစ့ၢ်ကီး တကဆှဲကဆှီထဲန့ၣ်တညါဘၣ်. ဘၣ်ဆၣ်ဒီး လၢနတၢ်မၤလိမၤဒိးဖီခိၣ် နအိၣ်တကၠိၢ်တလီၢ်ဒီး မ့ၢ်တၢ်လၢအကြၢးအဘၣ်ဒီးကၢၤကီၢ်လီၤအသးလီၤ. အခိၣ်ဃိန့ၣ်ဒီး Joe န့ၣ် အဝဲဃုဝဲဒီး apartment ဃၣ်ဃၢၤတဘၣ်ဘၣ်ဒီး ဖဲန့ၣ်လီၤန့ၣ် ဆၢတဲာ်လီၤသးလၢ ကငါဝဲဒၣ် apartment ဝဲန့ၣ်လီၤ. ဒီးပမ့ၢ်တဲက့ၤလၢ Joe အမိၢ်အပၢ် ဒၢးထီၣ်ကါလဲၤဝဲဒၣ် အဝဲ တနံၤတနၤကျဲယံၤဘၣ်လဲၤဝဲ လဲၤဒၢးဝဲကဘီယူၤတတၢန့ၣ် ဒၢးဝဲကဘီယူၤဝံၤဘျီ ဒီးန့ၣ် လဲၤဒၢးက့ၤကါလီၤဒီး တုၤဝဲဒၣ်လၢ Joe အတၢ်လီၢ်န့ၣ်လီၤ. ဒီးဖဲန့ၣ် Joe န့ၣ် လဲၤကွၢ်လီၤဝဲ apartment အဝဲန့ၣ်ဒီး အဝဲ နီၢ်နီၢ်န့ၣ်ခီန့ၣ် Joe ကွၢ်လီၤဝဲလီၤဒီး Joe တဲဝဲဒၣ်လၢအသးပူၤန့ၣ်ဒီး ပှၤ apartment တၢ်လီၢ်တတီၤအံၤဒီး မ့ၢ်အဝဲတၢ်ကမုာ်ယၤပတသ့ၣ်ညါဘၣ်နီၤ. ဘၣ်ဆၣ်လဲၤကွၢ်လီၤဝဲပှၤလၢခိၣ်လၢဃၢၤတၢ်လီၢ်ဝဲန့ၣ်ဒီး အိၣ်ထဲသ့ၣ်ပှၢ်လီၤ. အခိၣ်ဃိန့ၣ်ဒီး Joe န့ၣ်ဒုးဆိကမိၣ်ဝဲဒၣ်လၢတၢ်လီၢ်ဝဲဒီးကဘှံးကဘှီၣ်လီၤ. အခိၣ်ဃိန့ၣ် ဒီးဖ ဖဲအဝဲလဲၤဆါကွၢ်ဝဲ apartment အဆၢကတီၢ်န့ၣ်ဒီး apartment ကစၢ်နုာ်လီၤကွၢ်ဂုာ်ဝဲအီၤ apartment အဆၢကတီၢ်န့ၣ်ဒီး အဝဲ ဘၣ်သးဝဲလီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ဆိကမိၣ်ဝဲဒၣ်လၢ ယကအိၣ်ဒၣ်တကၠိတလီၢ်လီၤ တမ့ၢ်ယကအိၣ်ထီဘိဘၣ် ခိၣ်ဃိဒီးအဝဲတမ့ၢ်ဒၣ်တၢ်လၢာ်ဘူၣ်လၢာ်စ့စးလၢယဂီၢ်က့ၤကလီၤ မ့ၢ်ဘၣ်ကွၢ်ဒီးမ့ၢ်ဝဲလၢတၢ်ဘှ့ၣ်တၢ်ဘှီၣ်အလီၢ်တခါက့ၤ လၢယတၢ်မၤလိမၤဒိးအဂီၢ်ဒီး ကမ့ၢ်တၢ်လၢအဂ့ၤလီၤ အခိၣ်ဃိန့ၣ်ဒီး ကၠိန့ၣ် အၢၣ်လီၤဝဲလီၤ ဖဲဖဲန့ၣ် ကၠိန့ၣ်အၢၣ်လီၤဝဲဒီး အဝဲသ့ၣ် စဲမံၤစဲသၣ်ဒီး အမိၢ်အပၢ်န့ၣ် စဲကဲအီၤမၤစၢၤအီၤစ့ၢ်ကီးလီၤ. ဖဲဖဲန့ၣ်န့ၣ်ဒီး ဖဲလၢကၠိက့ၤထီၣ်ဝဲဒၣ် ဟံၣ်တနၤဃီဃီန့ၣ် မ့ၢ်ဝဲဒၣ် မုၢ်တနၤလၢ အဝဲ လါခံဒီးတၢ်အၢၣ်ဒိၣ်မးလီၤ. အခိၣ်ဃိန့ၣ်ဒီး ကၠိန့ၣ်တနၤန့ၣ် အဝဲအမိၢ်အပၢ်ပာ်တ့ၢ်အီၤလီၤဒီး ဘၣ်ထီၣ်မံဝဲလၢ apartment ပူၤဒီး ထဲတဂၤဧိၤလီၤ အဆၢကတီၢ်န့ၣ်ဒီး အဝဲတၢ်သယုၢ်သညိအသးစ့ၢ်ကီးလီၤ. ဘၣ်ဆၣ်ဒီး ကၠိန့ၣ်တနၤန့ၣ် အဝဲမံဝဲတန့ၢ်အါအါဘၣ်. ခီဖျိလၢအဝဲမံဝဲ တန့ၢ်အါအါဘၣ်အခိၣ်ဃိဒီး တနၤန့ၣ်ဒီး အဝဲ အိးထီၣ်ကနၣ်ဝဲဒၣ်ကလံၤဒၢဒီး ကွၢ်ဝဲဒၣ် TV ဒီး အီၣ်ဝဲဒၣ်မုၢ်နၤခီတၢ်အီၣ်လီၤ. ဒီးဖဲလၢကၠိအီၣ်မုၢ်နၤခီတၢ်အီၣ်အဆၢကတီၢ်န့ၣ် လၢကၠိ apartment အပူၤန့ၣ် တၢ်ကလုၢ်သီၣ်ထီၣ်ဝဲ ဒ်သိးလၢတၢ်သၣ်ဝံၤပှၤသးတဂၤလီၤ. ဒ်သိးတၢ်သၣ်ဝံၤပှၤသးလီၤ. အခိၣ်ဃိန့ၣ်ဒီး ကၠိအနီၢ်ကစၢ်စ့ၢ်ကီးန့ၣ် မၤဝဲတဘၣ်ဘၣ် ဆိကမိၣ်ဝဲဒၣ် ပှၤအိၣ်လၢတၢ်ဖီခိၣ်ဒီး ဒူၣ်ဒူၣ်ဒီး အဝဲတၢ်သၣ်ဝံၤအသးဒီး ကတဲ တၢ်ကသီၣ်ဝဲလၢ ယအဲၣ်ဒိးအီၣ်တၢ် တၢ်သၣ်ဝံၤအသး အဃိန့ၣ်ဒီးကသီၣ်ဝဲကဒုကဒုယၤန့ၣ်ဧါသၢ ကၠိတပာ်သူၣ်ပာ်သးဘၣ်. မ့တမ့ၢ်ဃီဒီး မ့ၢ်ပှၤဖိသၣ်က့ၢ်ကိၣ်လၢ ကျဲပူၤ hallway အခိၣ်ဃိန့ၣ်ဒီး မ့ၢ်အသီၣ်ခိၣ်ဃိဧါ ကၠိန့ၣ် တပာ်ဘၣ်အသးနီတမံၤဘၣ်. ပမ့ၢ်တဲန့ၣ် ကၠိတခဲဘၣ်မး ဒီးအဝဲအနီၢ်ကစၢ်ဒၣ်ဝဲဒီးအီၣ်ဝဲတၢ်အီၣ်ဝံၤဘျီဒီး ဆ့ၣ်နီၤကွၢ်ဝဲဒၣ် TV တကၠိဖိဝံၤဘျီဒီး အဝဲက့ၤနုာ်လီၤဝဲလၢအလီၢ်မံခိၣ် အဝဲက့ၤနုာ်လီၤဝဲလၢအလီၢ်မံခိၣ်လီၤ. ဖဲအဝဲက့ၤနုာ်လီၤလၢအလီၢ်မံခိၣ်အဆၢကတီၢ်န့ၣ်ဒီး လၢအ apartment ဖီခိၣ်န့ၣ် လီၤဂာ်ဝဲဒ်သိးတၢ်ဟးသီၣ်လီၤ. ဖဲန့ၣ် လီၤဂာ်ဝဲဒ်သိးတၢ်ဟးသီၣ်လီၤ. ဒီးဆိကမိၣ်ဝဲဒၣ်ဒီး ပှၤအိၣ်လၢတၢ်ဖီခိၣ်တကျါအံၤ မ့ၢ်ဟးသီၣ်ဒိၣ်ဂၤလဲၣ်. ဒီးဖဲန့ၣ်ကၠိန့ၣ်တပာ်သူၣ်ပာ်သးဘၣ် ခီဖျိလၢ ပှၤအိၣ် apartment ဒုး အဝဲ ပှၤအိၣ်လၢတၢ်ဖီခိၣ်ဒုး ပှၤဟးကသီၣ်ဒၣ်ဃီ အခိၣ်ဃိန့ၣ် ကၠိန့ၣ် တပာ်နၢ်ဟူအသးဘၣ်ဒီး လုးထီၣ်ယၣ်ဒီးမံဝဲလီၤ. တနၤန့ၣ်ဒီး ကၠိန့ၣ်မံဝဲ တုၤလၢမုၢ်ဝါထီၣ် တုၤမ့ၢ်မုၢ်ဝါထီၣ်တဘျီဃီန့ၣ် ကၠိကတဲာ်ကတီၤထီၣ်အသး လုၢ်ထံလုၢ်နိ ပျၢ်မဲာ်ပျၢ်နါ ထိးမဲထိးခီဝံၤဘျီဒီး အီၣ်က့ၤဂီၤခီတၢ်အီၣ်ဒီးက့ၤသ့တပှဲၤကိာ်ပူၤ ကူထီၣ်ကးထီၣ်ဝံၤဘျီဒီး ဟံးန့ၢ်ကါသီခွဲးဘျီဒီး စးထီၣ်လဲၤဝဲဒၣ်ဆူ အတၢ်မၤလိမၤဒိးအတီၤအချးန့ၣ်လီၤ. တနံၤန့ၣ် ကၠိလဲၤလၢအတၢ်ဖံး လဲၤလၢအကၠိ လၢတၢ်မၤလိမၤဒိးဝံၤဝဲအလီၢ်ခံန့ၣ်ဒီး ကၠိန့ၣ် ဟဲက့ၤတုၤလီၤဒီးပာ်လီၤထၢၣ်ဝံၤဘျီဒီးန့ၣ် ကၠိန့ၣ် လဲၤဝဲဒၣ်လၢတၢ်မၤလီၤ. ဒီးဒ်အမ့ၢ်ဝဲပှၤကၠိဖိအသိးဒီး မၤဝဲဒၣ် part time လီၤ. ဖဲန့ၣ် အဝဲဒိးန့ၢ် part time ကၠီတခါ မၤဝဲဒၣ်တၢ်လၢတၢ်ဆံဆဲၣ်န့ၣ်လီၤ တဲဝဲဒၣ် အမ့ၢ်တဲန့ၣ် gas station ဒီးကတုၤဝဲဖဲ9 နၣ်ရံၣ် အနၣ်ရံၣ် 10 ဧါ 9 ခွီၣ်န့ၣ် ဖဲဖဲန့ၣ်န့ၣ် ဒီးဖဲဖဲလၢကၠိန့ၣ် တၢ်မၤပျၢ်ဝဲဝံၤအလီၢ်ခံဒီး ဟဲက့ၤလုၢ်ထံလုၢ်နိဝံၤ ဒီးကအီၣ်အီဝဲဝံၤ ဒီးကူကလံၤကးကလဲသးဝံၤ ဘျီအိၣ်ဘှံးအိၣ်သါတကၠိဖိလီၤဒီး က့ၤနုာ်လီၤလၢလီၢ်မံခိၣ်လီၤ. ဖဲလၢကၠိက့ၤနုာ်လီၤလၢလီၢ်မံခိၣ်အဆၢကတီၢ်န့ၣ်ဒီး ကၠိန့ၣ် မံကမၣ်သးတယိၤဝံၤဘျီန့ၣ် လၢဖးဖီမုၢ်ပာ်လီၤသးကဲသိးကဂဲၤဆၢထၢၣ်ဆံၣ်ဆါ ဟးဃၢဟးဖှံယၤအဆၢကတီၢ်န့ၣ် လၢတၢ်ဖီခိၣ်န့ၣ် နၢ်ဟူဝဲဒၣ်ပှၤခီၣ်လီၢ်ဟးသီၣ်ဒီးတုၤ တုၤ တုၤ ကယီ ကယီဖိလီၤနီၤ. အခိၣ်ဃိန့ၣ်ဒီး ကၠိန့ၣ်ဒီးဆိကမိၣ်သးဒီး ပှၤကညီတဂၤအံၤ ဟးဒီးဆဲးထူပသီၣ်ခီၣ်ထဲထဲအံၤညါ မ့ၢ်အဘၣ်တၢ်မနုၤလဲၣ်နီၤ. ဖဲန့ၣ်န့ၣ်ဒီး ကၠိန့ၣ်လၢတၢ်ဆီၣ်လီၤသူၣ်ဆီၣ်လီၤသးအပူၤန့ၣ်ဒီး အဝဲ တပာ်နၢ်ဟူအသးဘၣ်ဒီး နုာ်လီၤဝဲဆူအလီၢ်မံခိၣ်ဒီး မံဝဲလီၤ. ဒီးဘၣ်ဆၣ်ဒ်အမံဝဲဒီး တၢ်ဒ်စဲးမၤအီၤနီၤ ဒီးလီၤဂာ်ဝဲ ဒ်သိးတကၠိဖိဒီးန့ၣ် ဒ်သိးပှၤဖုတကျံဖုတကျါ ပှၤစံၣ်မူလူစံၣ်မလါ ပှၤသူၣ်ဂဲၤဖးချုအသီၣ်ဒီး တဘျီန့ၣ်ဒီး ကၠိန့ၣ်ဒုး ပှၤဒီတနၤယၤန့ၣ် မံတန့ၢ်လၢၤဘၣ်အခိၣ်ဃိဒီး လၢတၢ်ဆီၣ်လီၤသးအပူၤနာ်က့ဒီး အါထံအါမီဒီး ကၠိန့ၣ်တဲတၢ်ပှၤဆီၣ်လီၤသးတကဲလၢၤဘၣ်ခိၣ်ဃိဒီး အဝဲ ဖီၣ်န့ၢ်ဝဲဒၣ် ဒီးတၢ်ဆူၣ်တၢ် တၢ်ထွါတၢ်အဘိဟီ လၢအပျဲပျဲန့ၣ် ဆဲးတိထီၣ်ဝဲထူၣ်ထူၣ်, ဖဲအဝဲဆဲးတိထီၣ်ထူၣ်ထူၣ်အခါန့ၣ်ဒီး တကၠိဖိန့ၣ် တၢ်လီၤမၢ်လီၤတဲဝဲ, တၢ်ဘှ့ၣ်ဝံၤတကၠိဖိဒီး တၢ်ဟဲက့ၤမၤဒီး တူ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  တူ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  ဟဲက့ၤဆဲးထူလီၤအခီၣ်ဒ်န့ၣ်လီၤနီၤ. ဖဲန့ၣ်ဒီးန့ၣ် ကၠိန့ၣ် ဆဲးထူအီၤ, ကၠိဆဲးထူထီၣ်ဒီး အဝဲဆဲးထူလီၤ, ကၠိန့ၣ်ဒုးကွၢ်ဝဲဒၣ်တလိၤညါလၢၤဘၣ် တၢ်အံၤနီၤ, ယမ့ၢ်စဲးမၤအီၤဒုး ခဲကိးဒီးကဟဲက့ၤအီၣ်တၢ်တမံၤမံၤဃီ, အဃိန့ၣ် အဝဲကၠိန့ၣ်ဒီး အဝဲတစဲးဆဲးတိထီၣ်ဝဲလၢၤဘၣ်. ဖဲန့ၣ်ဘျီဒီး ကၠိန့ၣ်အိးထီၣ်ဝဲဒၣ်အတၢ်သးဝံၣ်ဖိ ဒီးဆူၣ်လီၤဝဲအနါယါလၢနၢ်ကူပူၤဒီး ကၠိန့ၣ်မံကမၣ်သးနီၤ. ဖဲအဝဲမံကမၣ်သးဒီး မံဝဲတုၤလၢ မုၢ်ဆ့ၣ်ဝါထီၣ်ဝဲလၢအသီတနံၤကဒီးန့ၣ် တုၤမ့ၢ်လၢမုၢ်ဆ့ၣ်ဝါထီၣ်ဒီးအသီတနံၤကဒီးန့ၣ်ဒုး ကၠိန့ၣ်ဒီးကတဲာ်ကတီၤသးဒီးလဲၤဒီးဝဲဆူအကၠိ တၢ်မၤလိမၤဒိးန့ၣ်လီၤ. ဒီးဖဲအဝဲလဲၤလၢ အကၠိအတၢ်မၤလိမၤဒိး ဝံၤဘၣ်လီၢ်ခံဒီးဟဲက့ၤဒီး ဒ်အညီနုၢ်အသိး ကၠိန့ၣ်လဲၤကဒီးဝဲဆူ အတၢ်ဖံးတၢ်မၤအလီၢ်လီၤ. ဖဲလၢကၠိလဲၤဝဲလၢအတၢ်ဖံးတၢ်မၤလီၢ်ဝံၤဒီးဟဲက့ၤဝဲ အဆၢကတီၢ်န့ၣ်ဒီး ဒ်အညီနုၢ်မၤဝဲအသိး ဟဲက့ၤဒီး လုၢ်ထံလုၢ်နိ အီၣ်အီဝံၤဒီး ကွၢ်ဝဲဒၣ် TV တကၠိဖိဘျီဒီး ကၠိန့ၣ်ကက့ၤနုာ်လီၤလၢလီၢ်မ့ၣ်ပူၤ, ဖဲလၢကၠိကက့ၤနုာ်လီၤလီၢ်မ့ၣ်ပူၤအဆၢကတီၢ်န့ၣ် တနၤန့ၣ်ဒီး ဘၣ်ဝဲဒၣ်လၢတၢ်ခဲလၢာ်တၢ်ဘှ့ၣ်တၢ်ဘှီၣ်အဆၢကတီၢ်န့ၣ်ဒီး လၢတၢ်ဖီခိၣ်န့ၣ် ကဲသိးတၢ်သီၣ်ဒီးလံနီၤ, ကဲသိးတၢ်ဖီခိၣ်န့ၣ် တၢ်သီၣ်လီၤန့ၣ် ကဲသိးပှၤတွံၢ် စိဖးသီၣ်န့ၣ်နီၤ, ပှၤသုးလီၢ်မံခူလီၢ်မံဒါသီၣ်ဝဲ တူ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  အဝဲသီၣ်ဝဲဒ်န့ၣ်, အသီၣ်ဝဲဒ်န့ၣ်အသိး ဝံၤဝဲဘျီန့ၣ်ဒီး ကၠိန့ၣ်ကနၣ်ဝဲလီၤ. တၢ်ဖီခိၣ်အံၤမ့ၢ်ဝဲ ပှၤကအိၣ်တဂၤဂၤနၤ တၢ်ဖီခိၣ်အံၤ မ့ၢ်မတၤအိၣ်က့ၤနၤ ဒီးပှၤအိၣ်လၢတၢ်ဖီခိၣ်တကျါအံၤ ဘၣ်သီၣ်ဘၣ်သဲညီလၢမုၢ်နၤတၢ်ခံး, ဒီးလၢ မုၢ်နံၤတၢ်ကပီၤတၢ်ဆၢကတီၢ်အိၣ်ခါ, ဘၣ်မနုၤဃိအဝဲသ့ၣ် တသုးလီၢ်သုးကျဲ, ဘၣ်မနုၤဃိအဝဲသ့ၣ်တသုးအတၢ်ဖိတၢ်လံၤဘၣ်လဲၣ်နီၤ. ဒီးလၢမုၢ်နၤတၢ်ခံး ဒီး တၢ်ခံးလီၤအဆၢကတီၢ် မုၢ်နၤယိာ်အဆၢကတီၢ် ဘၣ်လၢပှၤမံပှၤဂဲၤအဆၢကတီၢ်ဒီး ဘၣ်မနုၤဃိဘၣ်မၤတၢ်ဒ်အံၤလဲၣ်နီၤ. ပှၤတကၠူၣ်အံၤ မ့ၢ်အတၢ်ပာ်လုၢ်ပာ်ကဲဘၣ်အိၣ်လဲၣ်နီၤ. ကၠိန့ၣ်ဆိကမိၣ်ထီၣ်ဝဲလၢအသးပူၤဒ်န့ၣ်အသိးလီၤ. ဘၣ်ဆၣ်ဒီးကၠိန့ၣ်တမၤတၢ်နီတမံၤဘၣ်. ကၠိဆိကမိၣ်ထီၣ်ဝဲလၢအသးပူၤဒ်န့ၣ်အသိးဒီး ကၠိန့ၣ်ဒီးတပာ်နၢ်ဟူအသးဘၣ်. ဖဲန့ၣ်တပာ်မၤအသးနီတမံၤမံၤဘၣ်ဒီး ကၠိန့ၣ် နုာ်လီၤဝဲလၢအလီၢ်မံခိၣ်ဒီးထီထီၣ်ဝဲနၢ်ကုပူၤဒီးနါယါဒီးမံလီၤနီၤ. ဖဲန့ၣ် ကၠိန့ၣ် အဝဲတနၤန့ၣ် အဝဲထီလၢနၢ်ကုပူၤဒီးနါယါန့ၣ် အနါယါန့ၣ် အတၢ်တသီၣ်ဘၣ်အီၤဂ့ၤဂ့ၤဘၣ်နီၤ. အသီၣ်ဟဲကဲသိးကလံၤတၢသီၣ်ကလံၤဟဲဆူၣ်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 န့ၣ်နီၤ. ဒီးဖဲန့ၣ်ကၠိန့ၣ်တူၢ်ဘၣ်ဝဲဒၣ် ဒီးတနၤနၤဒီးယအိးထီၣ်ဝဲဒၣ် ယ phone ဖိအတၢ်သးဝံၣ်ဖိဒီး ယကနၣ်လၢယနၢ်ကုပူၤဒီးအသီၣ်စဲဒီး တနၤညါအံၤအသီၣ်တစဲဘၣ် မ့ၢ်အလိၣ်သးဒ်လဲၣ်. ဖဲန့ၣ်ဒီးကၠိန့ၣ်အိးထီၣ်ဝဲမ့ၣ်အူဒီးဆဲးကွၢ်ဝဲဒၣ်အနါယါဖိန့ၣ်လီၤ. ဒီးဆဲးကွၢ်ဝဲဒီးတဘၣ်နီတမံၤယဲဘၣ်ဒီး ဆဲးကွၢ်ဝဲဒၣ် တၢ်သးဝံၣ်အိးထီၣ်ဝဲဒၣ်လၢ အဝဲအ phone စ့ၢ်ကီးဒီး တဘၣ်နီတမံၤယဲဘၣ်နီၤ. ဖဲလၢအဝဲအိးထီၣ်ဝဲလၢအ phone ဆၢကတီၢ်န့ၣ် တၢ်ခဲလၢာ်န့ၣ်သီၣ်စဲလီၤ. မ့ၢ်လၢအဝဲမ့ၢ်ထီထီၣ်ဝဲလၢအနၢ်ကုပူၤန့ၣ် တၢ်သီၣ်တစဲဘၣ်နီၤ. သီၣ်ထဲကလံၤကလီနီၤ. သီၣ်ထဲပှၤတဲကသွံလီၤ ကဲသိးတဲကသွံတဲကဖးတၢ်နီၤ. ဘျီန့ၣ်ဒီး ကၠိန့ၣ် တယာ်တၢ်တဘၣ်လၢၤဘၣ်နီၤ. ဖဲအံၤဘျီဒီးန့ၣ် အဝဲ ကၠိန့ၣ်တကနၣ်လၢ တၢ်သးဝံၣ်လၢၤဘၣ်ဘျီဒီး ပှၤပ့းတ့ၢ်ဝဲအစု လၢအနၢ်ကုပူၤဒီး ကၠိန့ၣ် လုးထီၣ်ယၢ်ဘၢဘၢလီၤဒီး ဝဲမံဝဲနီၤ. အဝဲမံဘျီဒီး မုၢ်ဝါထီၣ်တနံၤ ဒ်အညီနုၢ်အသိးဒီးန့ၣ် မုၢ်ဝါထီၣ်လီၤဒီး ကတဲာ်ကတီၤသးဒီးလဲၤဒီးလၢ ကၠိလၢကီၢ်တၢ်မၤလိမၤဒိးနီၤ. ဒီးလဲၤလၢကၠိလၢကီၢ်တၢ်မၤလိမၤဒိးဝံၤဒီး ဒ်အညီနုၢ်အသိး ဟဲက့ၤဒီး လဲၤတၢ်ဖံးတၢ်မၤဒီး လဲၤဝဲဒၣ်တၢ်ဖံးတၢ်မၤ ဝံၤဝဲအဆၢကတီၢ်န့ၣ်ဒီး ဟဲက့ၤဒီး လုၢ်ထံလုၢ်နိ အီၣ်အီဝံၤဘျီဒီးဒီး ဟံးထီၣ်ဝဲဒၣ်အလံာ်ဖိလဲၢ်ဖိဘျီဒီး ဖးဝဲဒၣ်လီၤ. မၤဝဲဒၣ် homework သ့ၣ်တဖၣ်လီၤ. တနၤန့ၣ်ဖဲလၢ ကၠိန့ၣ်ဘၣ်မၤဝဲဒၣ် homework အခိၣ်ဃိန့ၣ်ဒီး ကမံဝဲဒၣ်စဲးခံတစဲးလီၤ. ဒီးဖဲလၢ ကၠိမၤဝဲဒၣ်အ homework အဆၢကတီၢ်န့ၣ် လၢအ ဟံၣ် မဲာ်ညါကဲသိးပှၤကိးဝဲ hallway တၢ်လၢ apartment န့ၣ် အိၣ်ဝဲဒၣ်ကွၢ်သးယၢ်ခီပၤယၢ်ခီပၤ အခၢၣ်သးန့ၣ် ကျဲအိၣ်တဘိယါန့ၣ်မး ဖဲလၢကျဲပူၤန့ၣ် လီၤဂာ်ကဲသိး ပှၤစံၣ်လ့လိာ်သီၣ်ကျူကျါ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 ကျါနီၤ, တကၠိၢ်ဖိန့ၣ် ပှၤဟးသီၣ်တူၤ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  လီၤ, တကၠိၢ်ဖိန့ၣ် ပှၤဟးစံၣ်လူၤလီၤသးသီၣ်ကျူကျါကျူကျါကျါနီၤ, ကၠိၢ်ဖိန့ၣ် ပှၤကဲသိးပှၤဟးသီၣ်လီၤနီၤ, ဒီးကနၣ်ဝဲဒီး ပှၤတစဲအံၤဒီး လၢမုၢ်နၤ တၢ်ခ့ယီၤအဆၢကတီၢ် ဘၣ်မံလံတမံဒီးယၤလဲၣ်နီၤ, အဃိဒီးဆိကမိၣ်ဝဲဒၣ်ကလဲၤကွၢ်စုၣ်စးကွၢ်တဘျီ, ဖဲဝဲလဲၤအိးထီၣ်ကြဲးလီၤန့ၣ် အဝဲတထံၣ်ဝဲတၢ်နီတမံၤမံၤဘၣ်, ဖဲန့ၣ် ကၠိန့ၣ်တထံၣ်တၢ်နီတမံၤမံၤဘၣ်, ဒီးကၠိဆိကမိၣ်ဝဲဒီး ဒီးပှၤတကၠိၢ်အံၤဒီး ယမ့ၢ်အိးထီၣ်ကြဲးအီၤဒီး အဝဲယတထံၣ်နီတဂၤဂၤ တၢ်တသီၣ်နီတမံၤလၢၤ, မ့ၢ် အဲၣ်ဒိးဟဲမၤဆဲးအဲးယၤဃီဧါ, ဖဲန့ၣ်ကၠိန့ၣ် အဝဲသးတမုာ်ဘၣ်လံ, ဘၣ်မနုၤအဃိလဲၣ် အဝဲဘၣ်မၤဝဲအဃိမိၢ်ဒီးအါက့ၤ, လဲၤတၢ်ဖံးတၢ်မၤဟီဒီးဟဲက့ၤဒီးလီၤဘှံးလီၤတီၤက့ၤ, အဃိဃိန့ၣ် ကၠိန့ၣ်ဆိကမိၣ်ဝဲဒၣ် လီၢ်ခံတနံၤဒုးမ့ၢ်မၤဒီးဒီးဒုး သးကလဲၤ သံကွၢ်ညီ အဖးမဲာ်ကစၢ်တံၢ် ဖဲန့ၣ်န့ၣ်ဒီး ကၠိန့ၣ် တပၤနၢ်ဟူသးလၢၤဘၣ်ဘျီဒီး နုာ်လီၤဝဲလၢ အဝဲအဒၢးကိးပူၤဒီး အဝဲမၤဝဲဒၣ်အဃိမိၢ်န့ၣ်လီၤ. ဖဲန့ၣ်ကၠိန့ၣ်မၤဝဲဒၣ်အဃိမိၢ်န့ၣ် တချုးဝံၤဒံးဘၣ်အဆၢကတီၢ်န့ၣ်ဒီး ဒ်သိးတၢ်ဟဲဒိတကြီသဲး ကျီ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  ကျီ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  ဒီး ကၠိတဲအီၤလၢ ယတချုးဘၣ်, ဝံသးစူၤနတၢ်လိၣ်အိၣ်တမံၤမံၤဧါ, တၢ်လိၣ်မ့ၢ်အိၣ်ဒီးကျးလီၤလံာ်ဖဲန့ၣ် ဒီးဖဲန့ၣ်ဟီန့ၣ် ဖဲကၠိတဲအီၤတၢ်ဒ်န့ၣ်အသိးဒီး တၢ်ဒိတကြီကျဲန့ၣ် လီၤမၢ်ပ့ၤ, လီၤမၢ်ပ့ၤလီၤဒီးကၠိန့ၣ် မၤဝဲဒၣ်ဃိမိၢ်ဒီး မၤဝဲဒၣ်ဃိမိၢ်န့ၣ် ဘိကဝံၤလီၤဒီး တၢ်ဟဲဒိတကြီကျဲ တီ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  ဖဲန့ၣ် ကၠိန့ၣ်ဆိကမိၣ်ဝဲဒၣ်မ့ၢ်ပှၤတၢ်ဂ့ၢ်တမံၤမံၤဃီဒီး အဝဲလၢမုၢ်နၤတၢ်ခံးယၤယၤဃီဒီး အဝဲအိးထီၣ်ကြီကျဲတပူၤယဘၣ် အဝဲလဲၤကွၢ်စုၣ်ဝဲ လၢအဝဲ တၢ်လၢ အဖးမဲာ်အကြဲးန့ၣ် ပှၤမၤဃာ်ဝဲဒၣ်ဒီးတၢ်ပူၤဃိ ဆံးဆံးဖိတဆူ ကၠိန့ၣ်ကွၢ်စုၣ်ဝဲလၢတၢ်ပူၤဃိ ဆံးဆံးဖိတဆူန့ၣ်ဘျီ ကၠိန့ၣ်တထံၣ်တၢ်နီတမံၤမံၤဘၣ်, ကၠိတထံၣ်တၢ်နီတမံၤမံၤဘၣ်ဘျီဒီး ကၠိန့ၣ် အဝဲဘ့ၣ်ကဆှၣ်ထီၣ်က့ၤနီၤ ဆိကမိၣ်ဝဲဒၣ်လၢ ယတမၤတၢ်နီတမံၤမံၤဒီး ပှၤကၠိဟဲဒိတကြီယၤကြဲးမ့ၢ်အလိၣ်မ့ၢ် ယတသ့ၣ်ညါဘၣ်နီၤ. အခိၣ်ဃိန့ၣ် အကၠိန့ၣ်ဟီဒီး ဆိကမိၣ်လီၤသးတဘၣ်ဟီဒီး တပာ်နီတမံၤလၢၤဘၣ်, တနၤဟီန့ၣ် တအိးထီၣ်ကြဲးလၢၤဘၣ်. တအိးထီၣ်ကြဲးဘၣ်ဘျီဒီး ကၠိန့ၣ်မၤဝံၤဝဲဒၣ် ဃိမိၢ်ဝံၤဘျီဒီး က့ၤနုာ်လီၤဝဲလၢအဒၢးကိးပူၤဘျီန့ၣ် ကၠိန့ၣ်မံမးသး ဖဲလၢကၠိမံကမၣ်သးဝံၤအဆၢကတီၢ် ကၠိနီၣ်ထီၣ်ဝဲသးအဆၢကတီၢ်န့ၣ်ဒီး အဝဲလဲၤဝဲဒၣ်လၢ အကၠိအခီၣ်တၢ်မၤလိမၤဒိး, လဲၤဝဲလၢအကၠိအခီၣ်တၢ်မၤလိမၤဒိးဘျီဒီး အဝံၤဘျီဒီးဒ်အညီနုၢ်ဟဲက့ၤဝဲ, ဟဲက့ၤလီၤဒီး အဝဲလဲၤတၢ်ဖံးတၢ်မၤ, လဲၤတၢ်ဖံးတၢ်မၤဟဲက့ၤအီၣ်အီၣ် ဒ်န့ၣ်, ဒီးတဟါန့ၣ် အဝဲ ကၠိန့ၣ် အဝဲ စဲးအိၣ်သကိးဝဲဒၣ် အမိၢ်လီၤ. ဒီးကၠိန့ၣ်စဲးအိၣ်သကိးဝဲဒၣ်အမိၢ်အပၢ်လီၤ တဟါန့ၣ်, ဒီးအဝဲဆိကမိၣ်ထီၣ်ဒီးသးအဲၣ်ဒိးတဲကျၢၤဘၣ်အမိၢ်အပၢ်ဒီး အဖးမဲာ်လၢပဟဲငါတဖျၢၣ်အံၤ မ့ၢ်အဝဲ လိၣ်ကမၣ်သးယလဲၣ်သ့ၣ်ညါဘၣ်. ဖဲန့ၣ်ကၠိန့ၣ်စဲးအိၣ်သကိးဝဲဒၣ် အမိၢ်အပၢ်လီၤ. ဖဲလၢကၠိစဲးအိၣ်သကိးဝဲအမိၢ်အပၢ် ကၠိတဲတၢ်သီၣ်အဆၢကတီၢ်န့ၣ် လီၤဂာ်ဝဲဒ်သိးလၢတၢ်ဖီခိၣ်န့ၣ် အဝဲ ဒ်သိးပှၤအ့ၣ်လိာ်သး ပှၤဝၤလိာ်သး ဒ်သိးပှၤအ့ၣ်လိာ်သး ပှၤကိးပသူတဲအါတၢ်သီၣ်လီၤ ဖဲန့ၣ်လၢဟံၣ်ဖီခိၣ်န့ၣ် လၢဟံၣ်ဖီခိၣ်န့ၣ်လီၤဂာ်ဒ်သိးဖဲန့ၣ် ကၠိန့ၣ်ကတဲဒီးအမိၢ်အပၢ်အီၤဒီး တအါတိၢ်တအါယၤယဲၢ်ဘၣ် တၢ်တံၤတၢ်ဘၣ်အီၤက့ၤသီၣ်လီၤဃူဝဲဒၣ်လၢကၠိအအိၣ်န့ၣ်လီၤ. ဖဲန့ၣ်လီၤဒီး ကၠိန့ၣ် အဝဲစဲးဖိလီၤမိၢ်လီၤ အဝဲတဲဝဲဒၣ်လီၤ. Hello မိၢ် တဲဝဲဒၣ် ပၢ်သ့ၣ် သုအိၣ်ဆူၣ်အိၣ်ချ့ဧါ. ဒီးအမိၢ်အပၢ်န့ၣ်တဲဆၢအီၤလၢ ပဝဲ ပအိၣ်ဆူၣ်အိၣ်ချ့ပပှဲၤဂံၢ်ပှဲၤဘါလီၤ. ဒီးကၠိအမိၢ်အပၢ်န့ၣ် တဲဆၢက့ၤကၠိစ့ၢ်ကီးလီၤ. ဒီးဖိခွါကၠိဧၢ, ဒီးနလဲၤအိၣ်ဒီးမၤလိမၤဒိးတၢ်, ဒီးနတၢ်ဖံးတၢ်မၤမၤသးဒ်လဲၣ်, ဒီးနဟံၣ်ပူၤဃီလဲၣ်, ဒီးနတၢ်မၤလိမၤဒိးတၢ်ခဲလၢာ်လဲၤသးဘၣ်လီၤ, ဘၣ်စးစ့ၢ်ကီးဧါ. အခီဒုး ကၠိန့ၣ်တဲက့ၤအီၤလၢ တဘၣ်နီတမံၤဘၣ်, မိၢ်မိၢ်ပၢ်ပၢ်သ့ၣ်, ဘၣ်ဆၣ်သနာ်က့ဒီးဒီး ယအိၣ်အဖးမဲာ်ဖျၢၣ်အံၤဒုး တၢ်မၤတံာ်တာ်အိၣ်တစဲးတမှဲးနီၤ. ဖဲန့ၣ်ဒီး ကၠိအမိၢ်အပၢ်န့ၣ်စံးလီၤ, မတၤဒုးတၢ်တီမၤတံာ်တာ်အိၣ်လဲၣ် ဖိခွါ, ယတသ့ၣ်ညါဘၣ် တဲဝဲဒၣ်မိၢ်မိၢ်ပၢ်ပၢ်ဧၢ တဲဝဲဒၣ်, ဒီးအဖးမဲာ်လၢယဟဲအိၣ်တဖျၢၣ်အံၤဒုး အဝဲတဘျီတခီၣ်န့ၣ် ပှၤအိၣ်လၢတၢ်ဖီခိၣ်သ့ၣ်တဖၣ်န့ၣ် သီၣ်သဲဒိၣ်မး ဖဲန့ၣ်ကၠိန့ၣ် အမိၢ်အပၢ်တဲဆၢက့ၤအီၤလီၤ. တဲဝဲဒၣ်ဖိ, နအိၣ်အဖးမဲာ်န့ၣ် ဒ်န့ၣ်အသိးလီၤ. ဘၣ်ဆၣ်ဒီးနတအိၣ်ဘၣ်လီၤစိၤလီၤထီဘၣ်. နကအိၣ်ဘၣ်ဝဲဒၣ် တစိၢ်တလီၢ်ဖိလီၤ. ဒီးဝံသးစူၤကျဲးစၢးလၢနတၢ်မၤလိမၤဒိး ဒီးနဖီတၢၣ်ဒုးကတုၤလီၤ. အခိၣ်ဃိန့ၣ်ဒီး တံၢ်ကၢ်လီၤနဂံၢ်ဒီး တဘၣ်ပာ်နၢ်ဟူနသး, တဘၣ်ကယူၤစဲးတၢ်လၢနခိၣ်နဃၢၤတဂ့ၤ. ဒ်လဲၣ်ဂ့ၤဒ်လဲၣ်ဂ့ၤဂ့ၤ မ့ၢ်တတုၤလၢနဒၢးကိးပူၤ မ့ၢ်တတုၤလၢနခီၣ်ထံး မ့ၢ်နမၤဘၣ်ဒိဆါနၤဘၣ်န့ၣ် ဝံသးစူၤတဘၣ်မၤဒိးအိၣ်ထီၣ် ပြဿနာ တဂ့ၤ. အမိၢ်န့ၣ် တဲဟ့ၣ်ဂံၢ်ဟ့ၣ်ဘါဒီး တဲပလီၢ်ဝဲအီၤဒ်န့ၣ်အသိးလီၤ. ဘၣ်ဆၣ်ဒီး ကၠိန့ၣ် တဲတၢ်အဆၢကတီၢ်န့ၣ်ဒီး လၢတၢ်ဖီခိၣ်န့ၣ် သီၣ်ကဲသိးဝဲဒ်သိး ပှၤအ့ၣ်လိာ်သး ပှၤတဲအါလိာ်သး သီၣ်ပှၤထူတကျးတၢ်သီၣ်သဲးဘျီန့ၣ် ကၠိန့ၣ် ပှၤတကၠိဖိအဝဲတဲဘၣ်အမိၢ်အပၢ်လီၤ. တဲဝဲဒၣ်မိၢ်ပၢ်ဧၢ, အဝဲယကတဲဆိဘၣ်စၢၤသုတၢ်ဒီးသုပှဲၤပှဲၤအံၤလီၤ. မ့မ့ၢ်ဒ်န့ၣ်ဒ်န့ၣ် ဘၣ်မနုၤအခိၣ်ဃိလဲၣ်, ကၠိန့ၣ် တအဲၣ်ဒိးဝဲဒၣ်လၢ အမိၢ်ဒီးအပၢ် သ့ၣ်ညါတၢ်ဂ့ၢ်သ့ၣ်တဖၣ်အံၤအါအါဘၣ်အခိၣ်ဃိန့ၣ်ဒီး အဝဲန့ၣ်ကွဲးနီၣ်ဃာ်ဝဲလၢအ diary ပူၤလီၤ. ဘၣ်မနုၤအဃိလဲၣ်, မ့ၢ်တဲဖျါထီၣ်ဝဲန့ၣ် ဒီးအမိၢ်အပၢ်ကသူၣ်ကိၢ်သးဂီၤတၢ်လၢအဂီၢ်, ဒီးကဘၣ်ယိၣ်ဘၣ်ဘှီတၢ်လၢအဂီၢ်, အခိၣ်ဃိန့ၣ်ဒီး အဝဲတအဲၣ်ဒိးဒုးအိၣ်ထီၣ်တၢ်သူၣ်ကိၢ်သးဂီၤဒီးတၢ်ကီတၢ်ခဲလၢအမိၢ်အပၢ်အဂီၢ်ဘၣ်, တၢ်သးသမုၣ်တံာ်တာ်သ့ၣ်တဖၣ်လၢအမိၢ်အပၢ်အဂီၢ်ဘၣ်. အခိၣ်ဃိန့ၣ် ကၠိန့ၣ် တဲမုာ်ဝဲဒၣ်အမိၢ်အပၢ်အသးလီၤ. ဖဲဖဲန့ၣ်န့ၣ် တနၤန့ၣ် ကၠိန့ၣ် ဆိကမိၣ်လီၤအသးလၢ ခဲမုၢ်ဆ့ၣ်ဒုး ယကဘၣ်လဲၤသံကွၢ်တဲသကိးတၢ် ဒီးအဖါမဲာ်ကစၢ်လီၤ. ဘၣ်မနုၤအခိၣ်ဃိလဲၣ်, ပှၤအိၣ်လၢတၢ်ဖီခိၣ်သ့ၣ်တဖၣ်အံၤ သီၣ်သဲကလၢာ်ကမၢ ညီထဲထဲအံၤညါ, ဘၣ်မနုၤအခိၣ်ဃိလဲၣ်ဒုး အဝဲ ကဲထီၣ်တၢ်တံာ်မုၢ်တံာ်တာ်လၢယဂီၢ်က့ၤ. အခိၣ်ဃိန့ၣ် ပှၤအိၣ်လၢတၢ်ဖီခိၣ်တစဲးန့ၣ် မ့ၢ်ပှၤဒ်လဲၣ်တဒူၣ်လဲၣ်ဒုး ပတသ့ၣ်ညါဘၣ် အိၣ်သးဒ်လဲၣ်, ယကလဲၤသံကွၢ်ညီလၢအဖါမဲာ်ကစၢ် ဒီးယမ့ၢ်လဲၤသံကွၢ်လၢအဖါမဲာ်ကစၢ်မးဒီး ယကသ့ၣ်ညါတၢ်ဂ့ၢ်တၢ်ကျိၤလီၤ. အဃိန့ၣ် ကၠိန့ၣ်ဒီး တပာ်မၤအသးနီတမံၤလၢၤဘၣ်ဘျီဒီး ပာ်ဝဲအသးမုာ်မုာ်ခုၣ်ခုၣ် ဘျီဒီး လုးထီၣ်ဝဲအယၣ်ဘျီဒီး မံဝဲလီၤ. ဖဲန့ၣ် ကၠိန့ၣ်မံဝဲလီၤ. ဖဲလၢကၠိမံဝဲဝံၤပၢၢ်တၢ်လၢအလီၢ်ခံတနံၤန့ၣ် တၢ်တနံၤန့ၣ်ဒီး ကၠိန့ၣ်ဒီး အတၢ်မၤလိမၤဒိးတအိၣ်ဘၣ်. အတၢ်မၤလိမၤဒိးတအိၣ်ဘၣ်အခိၣ်ဃိန့ၣ်ဃီဒီး အဝဲကၠိန့ၣ်ဒီး တၢ်ဆၢကတီၢ်အိၣ်ဝဲဒၣ်တဝၤလၢကလဲၤထံၣ်လိာ်သးဒီးဟံၣ်ကစၢ်လီၤ. အဃိန့ၣ်ကၠိန့ၣ်န့ၣ် သ့ၣ်ညါဝဲလၢအဝဲအံၤမ့ၢ်တၢ်ခွဲးယာ်ဂ့ၤဘၣ်ဒီး တၢ်ဆၢကတီၢ်ဂ့ၤဘၣ်လၢယဂီၢ်လီၤ. အခိၣ်ဃိန့ၣ် ကၠိန့ၣ်ဒီး ဟံးထီၣ်ဝဲအကါသီခွဲးဒီး ကၤထီၣ်ဝဲအဆ့ကၤ ဒုးထီၣ်ဝဲအခီၣ်ဖံးဝံၤဘျီကၠိန့ၣ် နီၣ်ဝဲသိလ့ၣ်ဘျီဒီး လဲၤဝဲလၢဟံၣ်ကစၢ် manager အိၣ်န့ၣ်, ဖဲလၢကၠိလဲၤဝဲလၢဟံၣ်ကစၢ် manager အိၣ် တုၤဝဲအဆၢကတီၢ်န့ၣ်ဒီး လဲၤနုာ်လီၤဝဲဘျီဒီး ဟံၣ်ကစၢ်န့ၣ် ထံၣ်ကၠိဃီၤဝဲကၠိန့ၣ်ဒီး ဆၢဂ့ၤဆၢဝါအီၤလီၤ. တဲဝဲဒၣ်ဂီၤလၢအဂ့ၤကၠိ, နံၤလၢအဂ့ၤကၠိ, ဒီးမၤဒ်လဲၣ် အိၣ်ဆူၣ်အိၣ်ချ့ဧါ, တၢ်အိၣ်တၢ်ဆိးမၤသးဒ်လဲၣ် မူခိၣ်ကလံၤသီၣ်ဂီၤ လၢနဂီၢ်တနံၤညါအံၤနီၤ, ဒီးနအိၣ်တၢ်ဆိးတၢ်သ့ၣ် ဘၣ်လီၢ်ဘၣ်စးစ့ၢ်ကီးဧါနီၤ, ဟံၣ်ကစၢ်န့ၣ် သံကွၢ်ဒီးဆၢဂ့ၤဆၢဝါအီၤလီၤ. ဘၣ်ဆၣ်ကၠိန့ၣ် တချုးဝဲဒီးကၠိန့ၣ် အဝဲနံၤထီၣ်ဝဲကမူၣ်ကမူၣ်လီၤဒီး တဲဆၢက့ၤဝဲလၢ တၢ်ခဲလၢာ်ဒုး ဘၣ်လီၢ်ဘၣ်စးလီၤ. ဘၣ်ဆၣ်ဒီးယတၢ်ဟဲလိၣ်ထံၣ်လိာ်သးဒီးနၤအိၣ်ဝဲတစဲးလီၤ. ကၠိန့ၣ်တဲဝဲဒၣ်, ဒီးနတၢ်ဆၢကတီၢ်လၢနကတဲသကိးဝဲဒီးယၤမ့ၢ်ဂ့ၤ လၢနခံလီၤယၤကအိၣ်က့ၤဧါနီၤ. ဖဲန့ၣ်ကၠိန့ၣ်သံကွၢ်ဝဲလီၤ. ဖဲကၠိသံကွၢ်ဝဲအဆၢကတီၢ်န့ၣ် ဒီးအဖါမဲာ် manager န့ၣ် တဲဘၣ်ဝဲဒၣ်ကၠိလီၤ. တလိၣ်နီတမံၤဘၣ်, တၢ်လၢနမိၣ်သ့ၣ်ညါ, တၢ်လၢနအဲၣ်ဒိးသံကွၢ်သံဒိးသ့ၣ်တဖၣ်အံၤန့ၣ် ဒီးပဝဲဒၣ် ပမ့ၢ်အဖါမဲာ် manager ပမ့ၢ်အဖါမဲာ်ကစၢ်အခိၣ်ဃိဒီး ပငါလီၤတၢ်ဒုးပှၤငါတၢ်ဖိ မ့ၢ်ဟဲသံကွၢ်သံဒိးတၢ်မ့ၢ်ဂ့ၤ, မ့ၢ်အိၣ်ဒီးတၢ်သံကွၢ်သံဒိးမ့ၢ်ဂ့ၤန့ၣ် ပကဘၣ်ဟ့ၣ်တၢ်ဆၢကတီၢ်လီၤ. အခိၣ်ဃိန့ၣ်ဒီး ပတၢ်ဆၢကတီၢ်အိၣ်လီၤ. နအဲၣ်ဒိးသံကွၢ်တၢ်မနုၤလဲၣ် အဝဲစံးဝဲဒၣ်ကၠိ သံကွၢ်တဘီ လၢပသ့ၣ်ညါပနၢ်ပၢၢ်လီၤဒီး ပကတဲဘၣ်နၤ. ဖဲဖဲန့ၣ်န့ၣ် ကၠိန့ၣ်သံကွၢ်ဝဲလီၤ. ဝံသးစူၤ နတဲဘၣ်ယၤ အဝဲ အဖါမဲာ်လၢတၢ်ဖီခိၣ်ယအိၣ်တခါန့ၣ် ယအိၣ်တခါ အဖီခိၣ်တခါန့ၣ် ဒီးပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်မ့ၢ်ပှၤဒ်လဲၣ်တဖၣ်လဲၣ်. ဘၣ်မနုၤအခိၣ်ဃိလဲၣ်. အဝဲကဒုး ဟံၣ်ကစၢ်န့ၣ်သံကွၢ်အီၤ နသံကွၢ်တၢ်ဒ်န့ၣ် အဝဲကၠိန့ၣ်တဲကဆၢက့ၤအီၤလီၤ. ဒီး မ့ၢ်ဘၣ်လၢ မုၢ်နၤခီ, မုၢ်နၤခီန့ၣ် အဝဲဖဲယမၤ ယ homework မ့ၢ်ဂ့ၤ, ယလဲၤတၢ်ဟဲက့ၤ, ယလီၤဘှံးလီၤတီၤ, ယမၤယလံာ်ယလဲၢ်သ့ၣ်မ့ၢ်ဂ့ၤ, ဝံၤဝဲအဆၢကတီၢ်ဘိယကမံ တဘျီဘျီဖဲယမၤယလံာ်ယလဲၢ်အဆၢကတီၢ် ကဘၣ်ဝဲဖဲဒၣ် 11 နၣ်ရံၣ် 12 နၣ်ရံၣ်မ့ၢ်ဂ့ၤ, အဆၢကတီၢ်န့ၣ်ဒီး ယဲဒုး ယလီၤဘှံးလီၤတီၤခိၣ်ဃိဒီး ယအဲၣ်ဒိးအိၣ်ဘှံးဘှံးဘီၣ်ဘီၣ်ဖိစ့ၢ်ကီးမး, ဘၣ်ဆၣ်ဒီးန့ၣ် အဝဲ ပှၤလၢအိၣ်တၢ်ဖီခိၣ်သ့ၣ်တဖၣ်န့ၣ် ကလၢာ်ကမၢ ဒီးကဲထီၣ်တၢ်တံာ်တာ်လၢယဂီၢ်ယ့ၤ, ဝံသးစူၤ နလဲၤတဲကျၢၤန့ၢ်ဘၣ်ယၤကသ့ဧါ. ဖဲန့ၣ်န့ၣ် ဖဲလၢ ကၠိနၢ်ဟူထီၣ်ဝဲဒၣ်, ဝံသးစူၤ ဖဲလၢဟံၣ်ကစၢ်နၢ်ဟူဝဲဒၣ် ကၠိအတၢ်ကတိၤတဘျီန့ၣ်, ဒီးဟံၣ်ကစၢ်န့ၣ် အဘ့ၣ်ကဆှးထီၣ်လီၤ. ဒီးဟံၣ်ကစၢ်န့ၣ် အမဲာ်ထီၣ်ဂၢၢ်ထီၣ်, ဒီးဟံၣ်ကစၢ်န့ၣ် ကတဲဆၢက့ၤကၠိဃီန့ၣ်ဒီး ကီကီစ့ၢ်ကီးလီၤနီၤ. ကီကီစ့ၢ်ကီးလီၤ. အဝဲကဆှၢန့ၢ်, အဝဲကစံးဆၢက့ၤကၠိန့ၣ်ဘျီဒီး ဖဲန့ၣ် အဝဲအိၣ်ကဲသိးပှၤသးသပ့ၤဘၣ်ပှၤသးလီၤ. ဒ်သိးပှၤသးသပ့ၤဘၣ်ပှၤသးအခိၣ်ဃိန့ၣ်ဒီး အဝဲ ကၠိန့ၣ် ကးဝဲဒၣ် အဝဲ ဟံၣ်ကစၢ်လီၤ. ဒီးကိးဝဲဒၣ်, ဒီးနအိၣ်ပတုာ်ဒ်အံၤ, ဘၣ်မနုၤအခိၣ်ဃိလဲၣ်. ဘၣ်မနုၤအခိၣ်ဃိလၢ န အိၣ်ထီၣ်ဂၢၢ်ဒ်အံၤအသိးလဲၣ်. မ့ၢ်တၢ်ကီတၢ်ခဲ အိၣ်ထီၣ်တမံၤမံၤလၢနကစံးဆၢယၤအံၤဧါ. ကၠိန့ၣ်သံကွၢ်ဝဲဒၣ်. ဖဲဖဲန့ၣ်ဒီး အဖါမဲာ်ကစၢ်န့ၣ်တဲဝဲဒၣ် တမ့ၢ်တၢ်အါဂၤဘၣ်. အဖါမဲာ်တၢ်ဖီခိၣ်တဖျၢၣ်န့ၣ် ယမ့ၢ်တဲနၤဒီး ပှၤတအိၣ်နီတဂၤဂၤဘၣ်. အဖါမဲာ်တၢ်ဖီခိၣ်တဖျၢၣ်န့ၣ် ဒီးစးထီၣ်ဝဲဒၣ်လၢ ပှၤဟံၣ်ဖိဃီဖိ တဒူၣ်ပျီဝဲဝံၤအလီၢ်ခံန့ၣ်ဒီး အဝဲအဖါမဲာ်တဖျၢၣ်န့ၣ် ပှၤတအိၣ်လၢၤဘၣ်န့ၢ်လၢဃုလါ နွံလါလံ အဖါမဲာ်တဖျၢၣ်န့ၣ်, ပှၤအခါတၢ်တခါန့ၣ် ပှၤတအိၣ်ဘၣ်န့ၢ်လၢဃုလါဒီးနွံလါလံ. ဒီးကၠိန့ၣ်သံကွၢ်ဘၣ်မနုၤဃိ အဝဲပှၤတဒုးအိၣ်ပှၤညီဘၣ်လဲၣ်. ဒီးဟံၣ်ကစၢ်န့ၣ် ဘၣ်သ့ၣ်သ့ၣ်ဒီး လီၤဂာ်ဒ်သိးခွံဘျ့အခိၣ်ဃီအသ့ၣ်ညါမး, တယၤတဲဝဲအသိးန့ၣ် တဲပလဲအခိၣ်လၢခီဖျိလၢ ဟံၣ်တဖျၢၣ်န့ၣ် တၢ်ဖီခိၣ်တခါန့ၣ် အဟးဂီၤနးအခိၣ်ဃိ, ဒီးတၢ်ဖီခိၣ်တခါန့ၣ် အဝဲပှၤဘှီဝဲတဝံၤဒံးဘၣ်အခိၣ်ဃိ, ဒီးပှၤဘှီတၢ်ဖိစ့ၢ်ကီးတချုးတဒးဒံးဘၣ်အခိၣ်ဃိန့ၣ်ဒီး အဝဲ ပှၤတပျဲအိၣ်ဒီးပှၤညီဒံးဘၣ်, ဒ်န့ၣ်အသိးလီၤ. အီၤမ့ၢ်ဒ်န့ၣ်ဧါ. ဖဲန့ၣ်ဘျီဒီး ကၠိန့ၣ် တစဲးသံကွၢ်တၢ်လၢၤဘၣ်, ကၠိန့ၣ်တစဲးသံကွၢ်တၢ်လၢၤဘၣ်ဘျီဒီး အဝဲကၠိန့ၣ် စံးဘျုးစံးဖှိၣ်ဟ့ၣ်စုကွၢ်မဲာ်က့ၤ အဝဲအဖါမဲာ် manager ဝံၤဘျီန့ၣ် ကၠိန့ၣ်ဃၣ်ထီၣ်အခိၣ်ဒီး ဒၢးထီၣ်သိလ့ၣ်ဒီး ဟဲက့ၤဝဲဒၣ်လၢ အဝဲအဟံၣ်န့ၣ်, ဖဲလၢကၠိဟဲက့ၤလၢကျဲအဆၢကတီၢ် ဒီးကၠိန့ၣ်ဟဲက့ၤတတုၤဒံးဘၣ်အဆၢကတီၢ် ဟဲက့ၤဝဲလီၤဝဲဒၣ်လၢ gas station, ဟဲက့ၤဝဲလီၤဝဲဒၣ်လၢ gas station န့ၣ်ဘျီဒီး ကၠိန့ၣ်နုာ်လီၤပှ့ၤအီၣ်ဝဲဒၣ် တၢ်အီၣ် အဝဲ တဘျီဂီၢ် အစှၤပံၤပမ့ၢ်တဲဒ်န့ၣ်အသိး ဖဲလၢ gas station န့ၣ်လီၤ. ဖဲလၢကၠိ နုာ်လီၤပှ့ၤအီၣ်ဝဲဒၣ်တၢ်လၢ gas station အဆၢကတီၢ်န့ၣ်ဒီး ဖဲန့ၣ်ဒီး ပှၤအိၣ်ဝဲတဂၤက့ၤ ပှၤအိၣ်ဝဲတဂၤက့ၤ ဒီးတၢ်ပိာ်မုၣ်ဖိဝဲန့ၣ် အဝဲအညါအိၣ်ထီၣ်တစဲးလံတၢ်မုၣ်ပှၢ်ဖိဝဲန့ၣ် ပမ့ၢ်ဘၣ်တဲဒုးကျီဂၤဘၣ်ဒီး ကသူအိၣ်လၢအနံၣ် 40 ဘျဲၣ်လံဖဲန့ၣ်, အနံၣ် 40 ဘျဲၣ်လံဘျီန့ၣ်လီၤဒီး အဝဲထံၣ်ထီၣ်ဝဲဒၣ်အကၠိန့ၣ်ဒီး ဆၢက့ၤဆၢဝါဝဲဘျီဒီး လီၤဂာ်ဝဲကဲသိးလၢ ကထံၣ်ဝဲကၠိန့ၣ် ကက့ၤထီၣ်ဝဲဒၣ်ကျဲဖဲန့ၣ်အီၤဒီး တဘျီခီၣ်ထံၣ်ညီနုၢ်ဝဲန့ၣ် ထံၣ်ဝဲတဘျီတခီၣ်ဒီး အဝဲစံးဝဲဒၣ်ကၠိန့ၣ် နအိၣ်အဖၣ်မဲာ်ဖဲတၢ်တဖျၢၣ်န့ၣ်ဧါ တဲဝဲ မ့ၢ် နအိၣ်ခါဖဲလဲၣ် အဝဲစံးဝဲကၠိန့ၣ် တဲဝဲဒၣ်သးအိၣ်ဝဲဒၣ် ခါန့ၣ်ဒုး အဝဲ 303 မ့မ့ၢ်လၢခါဝဲဖျၢၣ်န့ၣ်ဒုး အဝဲ 304 မ့ၢ်နီၤ ဖီခိၣ်န့ၣ် 304 ဒီးဖဲဖဲန့ၣ်န့ၣ် နအိၣ်ဖၣ်မဲာ်န့ၣ် ဘိၣ်ဒီး 304 ဧါ ဖဲန့ၣ်မ့ၢ်လီၤ. ဖဲဖဲန့ၣ်ဘျီဒီး အဝဲ ဖဲန့ၣ်လီၤ အဝဲထံၣ် အဝဲနၢ်ဟူဝဲဒၣ်ကၠိအိၣ်ဒ်န့ၣ်ဘျီဒီး အဝဲ ကဲသိးအဝဲအိၣ်ထၢၣ်ဂၢၢ်လီၤဒီး အဝဲဟ့ၣ်ထီၣ်ဝဲကၠိတၢ်နံၤကမှံလီၤ. အဝဲတဲဝဲတၢ်ဘျုးလီၤ အဝဲတဲဘၣ်ကၠိဒ်န့ၣ်လီၤ. ဒီးကၠိန့ၣ်သံကွၢ်အီၤလၢ ဒီးဘၣ်မနုၤလဲၣ် အဝဲတၢ်လိၣ်တမံၤမံၤဧါ. တဲဝဲတၢ်လိၣ်တအိၣ်နီတမံၤမံၤဘၣ်. အခိၣ်ဃိန့ၣ်ဒီး ယထံၣ်နက့ၤထီၣ်ဖဲဖဲန့ၣ် တဘျီတခီၣ် ယလ့ၣ်လိၤလၢထီၣ်ဖဲန့ၣ် ယထံၣ်နက့ၤထီၣ်ဖဲန့ၣ်လီၤ. ဘၣ်မနုၤဃိလဲၣ် ယအိၣ်ဖဲဖးယံာ်လံ အဝဲတဲဝဲကၠိန့ၣ် လီၤဂာ်ကဲသိးနၤန့ၣ် ယတထံၣ်ဘူးထံၣ်ဘဲနီတဘျီဘၣ်အခိၣ်ဃိန့ၣ်ဒီး တၢ်မိၣ်သံကွၢ်ယသးဒ်န့ၣ်လီၤ. ဖဲဖဲန့ၣ် ကၠိဒီးဆိကမိၣ်ဝဲဒီး ပှၤတထံၣ်ဘဲထံၣ်ဘိဘၣ်လီၤဒီး တဘျီခီၣ်ဒီး မိၣ်သံကွၢ်သံဒိးဘၣ်သးသးတၢ်လၢပှၤသု ဒ်န့ၣ်ဘျီန့ၣ် ကၠိန့ၣ် အဝဲ က့ၤနုာ်ဝဲလၢအကါပူၤဒီးနီၣ်ထီၣ်ဝဲသိလ့ၣ်ဘျီဒီး က့ၤဝဲလၢ အခါန့ၣ်လီၤ. က့ၤဝဲလၢအခါအိၣ်တကၠိၢ်ဖိလီၤဒီး ကၠိန့ၣ်ကတဲာ်ကတီၤသးလီၤဒီး လဲၤထီၣ်လၢတၢ်ဖံးတၢ်မၤလီၤ. လဲၤဝဲလၢအတၢ်ဖံးတၢ်မၤဘျီဒီး အဝဲသုမ့ၢ်တၢ်ဖံးတၢ်မၤပျၢ်ဝံၤဘျီဒီး ကၠိန့ၣ်ဟဲက့ၤဝဲလၢဟံၣ်လၢအဟံၣ်ငါလၢ apartment န့ၣ် ပမ့ၢ်တဲ, ဖဲလၢ ကၠိဟဲက့ၤဝဲလၢဟံၣ်လၢ apartment ဘျီန့ၣ်လီၤဒီး ကၠိန့ၣ် တနၤန့ၣ်ခီဖျိလၢ တနံၤညါအံၤခီဖျိအကၠိတအိၣ်ဘၣ် တၢ်တနၤန့ၣ်ခိၣ်ဃိဒီး လံၤဖိလဲၢ်ဖိလၢအဘၣ်မၤပာ်ဝဲအိၣ်ဘၣ်သ့ၣ်တဖၣ်န့ၣ်ဒီး အဝဲလုၢ်ထံလုၢ်နိ အီၣ်အီၣ်ဝံၤဘျီဒီး မၤဝံၤဝဲဒၣ် အ homework န့ၣ်လီၤ. ဖဲလၢအဝဲမၤဝံၤဝဲအ homework အဆၢကတီၢ်န့ၣ် လၢတၢ်ဖီခိၣ်န့ၣ် တၢ်သီၣ်တထူသီၣ်တထူယါန့ၣ် တၢ်ဖုလ့ၣ်ဖုလုာ်ယါန့ၣ်နီၤ တၢ်ဖုလ့ၣ်ဖုလုာ်ယါန့ၣ်န့ၣ် ပှၢ်ကၠိန့ၣ်တူၢ်တန့ၢ်လၢၤဘၣ်နီၤ တၢ်ဖုလ့ၣ်ဖုလုာ်လီၤ. တၢ်ဖုလ့ၣ်ဖုလုာ်လီၤန့ၣ် ကၠိန့ၣ် လၢအနီၢ်ကစၢ်ဝဲန့ၣ် ပှၤတၢ်တနၤအံၤဒုး အဝဲ ကလဲၣ်နီၤ apartment တၢ်ဖီခိၣ်ဒီးပှၤတအိၣ်နီတဂၤက့ၢ်ဘၣ်ဒီး တဲဝဲ ဒီးအတၢ်သီၣ်ဒ်အံၤန့ၣ် မ့ၢ်မတၤသ့ၣ်တဖၣ်လၢ ဟဲလၢ apartment တၢ်ဖီခိၣ်ဒီးဟဲတထြီတထြီဒ်အံၤသ့ၣ်တဖၣ်လဲၣ်နီၤ. တၢ်အံၤဒီး ယမ့ၢ်လဲၤထီၣ်တဲဒုးမ့ၢ်ကဂ့ၤဧါနီၤ. ဖဲန့ၣ်ကၠိန့ၣ် သ့ၣ်နီၣ်ထီၣ်က့ၤဝဲဒၣ် အမိၢ်အပၢ်အတၢ်ကတိၤဘျီန့ၣ်ဒီး ကၠိန့ၣ် အဝဲဆီၣ်လီၤသူၣ်ဆီၣ်လီၤသးဘျီဒီး အိၣ်ဝဲလၢတၢ်ဆီၣ်သူၣ်ဆီၣ်လီၤသးအပူၤဘျီဒီး ကၠိန့ၣ်ဒီးမၤဝံၤဝဲဒၣ် exam အဟံၣ်တၢ်မၤန့ၣ်လီၤ. ဖဲန့ၣ်မၤဝဲဝံၤဘျီန့ၣ်ဒီး အဝဲလုးထီၣ်အခိၣ်ဒံးယၣ်ဘျီဒီး ကနုာ်လီၢ်မံခိၣ်လုးဘၢထီၣ်အခိၣ်ဒံးယၣ်ဝံၤဘျီ ဆူၣ်လီၤအနၢ်ပူၤတနါယါဘျီဒီး ကနၣ်ကနၣ်လီၤဒီး မံကမၣ်သး မံကမၣ်သးဘျီဒီး မုၢ်ဝါထီၣ်ဘျီန့ၣ်ဘျီဒီး အဝဲ တနံၤန့ၣ်ဘၣ်ဝဲဒၣ်လၢ အဝဲ Saturday လီၤ. ခီဖျိလၢ Saturday န့ၣ်ဒီး ကၠိန့ၣ်အကၠိတအိၣ်စ့ၢ်ကီးဘၣ်. ဖဲလၢကၠိန့ၣ်အကၠိတအိၣ်စ့ၢ်ကီးဘၣ်အဆၢကတီၢ်န့ၣ်ဒီး အဝဲ မံပၢၢ်ထီၣ်ပျၢ်မဲာ်ပျၢ်နါသ့ၣ်ဝံၤဝဲအဆၢကတီၢ်န့ၣ်ဒီး အဝဲ ဆိကမိၣ်ဝဲဒၣ် apartment တဖျၢၣ်အံၤ ယကလဲၤထီၣ်ကွၢ်စၢ်ကွၢ်တထံၣ် ဟံၣ်ကစၢ်တဲယၤလၢ ပှၤတအိၣ်ဘၣ်ဒီး ဘၣ်မနုၤအဃိ တၢ်ဘၣ်သီဘၣ်သဲ ထဲထဲအံၤညါလဲၣ်နီၤ. ဖဲန့ၣ် ကၠိန့ၣ်လဲၤထီၣ်ဝဲလၢတၢ်ဖီခိၣ်ဒီး လဲၤအိးထီၣ်ဝဲကြဲးလီၤ. ဆိကမိၣ်ဝဲဒုး မ့ၢ်ကြဲးန့ၣ် ယအိးကန့ၢ် ပှၤကခးတံၢ်ဃာ် တသ့ၣ်ညါဘၣ်နီၤ. ဖဲန့ၣ်ကၠိန့ၣ် လဲၤထီၣ်ဝဲလီၤဒီး လဲၤဖီၣ်ဝဲဝဲဒၣ် ကြဲးအတိၢ်န့ၣ် ကြဲးအတိၢ်န့ၣ်ဒီး ပှၤတလီၤတံၢ်ဃာ်ကြဲး, မ့ၢ်ဘျီကြဲးအတိၢ်န့ၣ်တမ့ၢ်အဂ့ၤ, ဒီးကၠိဖီၣ်တစဲးလီၤဒီး ကြဲးအတိၢ်န့ၣ် လီၤဘီၣ်ဝဲပူၤကလာ်, လီၤဘီၣ်ဝဲပူၤကလာ်ဘျီဒီး ကြဲးန့ၣ်အိၣ်အိးထီၣ်ဝဲသးကံ ကြဲးန့ၣ်အိးထီၣ်အသးသီၣ်ဝဲဒ်န့ၣ်အသိးလီၤ. ဒီးဖဲန့ၣ် ဖဲကြဲးအိးထီၣ်အသးကယီကယီအဆၢကတီၢ်န့ၣ် ကၠိန့ၣ် လဲၤနုာ်ဝၢ်လီၤဝဲဒၣ်လၢ တၢ်ကိပူၤလီၤ. လဲၤနုာ်ဝၢ်လီၤဝဲဒၣ်လၢတၢ်ကိပူၤ အဆၢကတီၢ်န့ၣ်ဒီး ထံၣ်ဝဲဒၣ်လၢ ခါတခါန့ၣ်ဒုး ဘၣ်အၢဘၣ်သီ ပြံမုၢ်ပြံပြါနီၤ ကွဲၤကွံကွီအသးဖဲန့ၣ် စူးမုၢ်စူးဖးသ့ၣ်တဖၣ်န့ၣ် ညါပြံညါပြဲနီၤ ဖဲန့ၣ် တဘျီန့ၣ်လီၤဒီး အဝဲ ကွၢ်ဝဲဒၣ် apartment တခါန့ၣ်ဟီဒီး အိၣ်ထဲတၢ်ကမံၤကမီၤနီၤ ထီၣ်အ့ၣ်ထီၣ်ဃာ်ဖဲန့ၣ်, ဖဲန့ၣ်ဘျီဒီး ကၠိန့ၣ်ဟီဒီး ခီဖျိလၢ တၢ်အိၣ်တၢ်မၤသးဒ်န့ၣ်ဟီဒီး တၢ်နၢတမုာ်ဘၣ်အနါဘၣ်ဟီဒီး ပှၢ်ဒီးဘၣ်ယိၣ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ်ပသိၣ်တၢ်ဆါ ကကသါနုာ်ဘၣ်ဝဲဒၣ် အဝဲကလံၤလၢတဂ့ၤတဝါဘၣ် အခိၣ်ဃိန့ၣ် ကၠိန့ၣ် ကရီဟးထီၣ်ဝဲဒၣ်လၢ apartment ချၢလီၤ. ဟးထီၣ်ဝဲဒၣ်လၢ apartment ချၢလီၤ. ဖဲန့ၣ်ဘျီန့ၣ် ကၠိန့ၣ်ဖဲဟးထီၣ် apartment ချၢန့ၣ် ဆိကမိၣ်ဝဲလၢကပ့ၤ, ဖဲဝဲတပ့ၤဘၣ်ဒံး apartment ဘၣ်အဆၢကတီၢ်န့ၣ် အခါန့ၣ်ဘၣ် အကြဲးဒံးဘၣ်အဆၢကတီၢ်န့ၣ် ကြဲးန့ၣ်အိၣ်ဝဲဟဲပ့ၤသးအူတီၢ်သီညါတဆံးဘၣ်ဖဲန့ၣ် ဝ့ၢ်ကၠိန့ၣ် ဖုးဘၣ်မးအသးနီၤ, ကၠိဖုးဘၣ်အသးဖဲန့ၣ်တဘျီန့ၣ် ကၠိန့ၣ် ကရီစံၣ်လီၤဝဲဒၣ်လၢ apartment တၢ်ဖီလာ်ဒီး က့ၤနုာ်လီၤဝဲဒၣ်လၢ apartment ပူၤလီၤ. လၢအကစၢ်ခါပူၤန့ၣ် က့ၤနုာ်လီၤဝဲဒၣ်လၢအကစၢ်ခါပူၤတဘျီန့ၣ် အဝဲပ့ၤတံၢ်ဃာ်ဝဲသီးဒီးလီၤတံၢ်ဃာ်ဝဲသီးတံၢ်န့ၣ်နီၤ, အဝဲလီၤတံၢ်ဃာ်သီးထံဘျီန့ၣ်ဒီး ဖဲန့ၣ်အဝဲက့ၤဖီၣ်န့ၢ်ဝဲဒၣ်ထံတကိၢ်ဒီးအီၣ်လီၤဝဲကျိၤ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 ဘျီဒီး အဝဲကိးကသါဝဲဒၣ်ဟု ဟု ဝဲကသါက့ၤဝဲ, ဖဲန့ၣ်အဝဲ လီၤဘှံးဝဲကသါဘျဲက့ၤဝံၤတဘျီ ဖဲဝဲကသါဝဲဘျဲတဘျီန့ၣ်ဒီး အဝဲဆ့ၣ်နီၤဒီး အဝဲအိၣ်ဃဲဖဲန့ၣ်, အဝဲအိၣ်ဃဲဘျီဒီး အဝဲဆိကမိၣ်ဝဲဒၣ်အံၤ တၢ်တခါအံၤ မ့ၢ်မၤစ့ၢ်အသးဒ်လဲၣ်နီၤ, ကြဲးတဘ့ၣ်ဒီး ယအိးထီၣ်ဃာ်ဒီးဖးဃံးညါနီၤ, အဝဲအိးထီၣ်သးကယီကယီဒီး လၢယဟးထီၣ်ဒီးကသူၣ်ကလၤဝဲပ့ၤဝဲသးဝူကဲသိးကလံၤ အူဆီၣ်ဘၣ်အီၤတမျိုးန့ၣ်လီၤဒီး ပ့ၤအီၤအသးဆူၣ်ထဲထဲန့ၣ်ညါ, မ့ၢ်ဘၣ်မနုၤဃိလဲၣ်နီၤ. ဖဲဖဲန့ၣ် ကၠိန့ၣ် ဆိကမိၣ်တဘၣ်လၢၤဘၣ်, ကၠိဆိကမိၣ်တဘၣ်လၢၤဘၣ်ဘျီဒီး ဖဲန့ၣ်ဘျီဒီး လၢလီၢ်ခံတနံၤ ကၠိန့ၣ် မံပၢၢ်အီၤဘျီဒီး အဝဲ စဲးအိၣ်သကိးဝဲအမိၢ်အပၢ်ဒီးန့ၣ်, တနံၤန့ၣ် ဖဲကၠိကစဲးအိၣ်သကိးအမိၢ်အပၢ်န့ၣ် လီၤဂာ်ဝဲကဲသိးအ internet line န့ၣ်တဂ့ၤဘၣ်. လီၤဂာ်ဝဲကဲသိးအ internet line န့ၣ်တဂ့ၤဘၣ်အခိၣ်ဃိန့ၣ်ဒီး ကၠိန့ၣ် ဆိကမိၣ်လီၤဝဲလၢအသးပူၤလီၤ. ဒီးတနံၤညါအံၤဒီး ယ phone ဒီးအ line ယဟ့ၣ်လီၤအလဲဝံၤလံဒီး ဘၣ်မနုၤအဃိဃိ ယ phone line အံၤတဂ့ၤဘၣ်လဲၣ်. အဝဲ ပှၤကညီလၢခံလၢပျၢၤသ့ၣ်တဖၣ်န့ၣ် ဒီပုၢ်ဝဲၢ် ယအဲၣ်ဒိးတဲဘၣ်သု အဝဲပှၤသူဝဲဒၣ် ကိးဝဲဒၣ် home phone နီၤ, home phone, အဝဲ home phone န့ၣ် ပှၤသူဝဲဒၣ် phone လၢဟံၣ်ပူၤ, မ့မ့ၢ် phone လၢပှၤသူဝဲဒၣ်လၢတၢ်ချၢန့ၣ်ဟီန့ၣ် အဝဲပှ့ၤဝဲ phone န့ၣ် တမ့ၢ်ကဲသိး screen talk အစိၤခဲအံၤဘၣ်. ဖဲန့ၣ်အခါန့ၣ် screen talk န့ၣ် အဝဲစးကိးဒံးလီၤတပီၢ်အါအါဒံးဘၣ်, ဘၣ်သ့ၣ်သ့ၣ်မးတအိၣ်နီတဆိဒံးဘၣ်ဟီဒီး အခိၣ်ဃိန့ၣ်ဒီး ကၠိန့ၣ် အဝဲသူဝဲဒၣ်လၢဟံၣ် phone လီၤ, ဟံၣ် phone လီၤန့ၣ် အဝဲကိးဝဲအမိၢ်ပၢ်န့ၣ် ကဲသိးအ line န့ၣ်မၤသးတဂ့ၤဘၣ်လီၤ. အဝဲမ့ၢ်တဲန့ၣ် ကဲသိးသီၣ်ဘုးတၢ်ဘုးတၢ်, အမိၢ်အပၢ်တဲတၢ်သီၣ်တစဲတလဲဘၣ်အီၤဘၣ်အခိၣ်ဃိန့ၣ်ဒီး ကၠိန့ၣ်ဒီး ဆိကမိၣ်လီၤအသးဒီး တနံၤညါအံၤ မူခိၣ်ကလံၤသီၣ်ဂီၤဂ့ၤကကနၤနၤ, ဘၣ်မနုၤဃိယ phone line တဂ့ၤဘၣ်လဲၣ်နီၤ. ဖဲန့ၣ်ဒီးကၠိန့ၣ် ဂုာ်ကျဲးစၢးစဲးဝဲဒၣ်အမိၢ်တဝီ ခံဝီ သၢဝီ, စဲးဝဲအိၣ်တဘျုးဝီန့ၣ် အတန့ၢ်ဘၣ်. အမ့ၢ်န့ၢ်ဟီန့ၣ် တၢ်မ့ၢ်တဲဒီးအီၤဟီန့ၣ် သီၣ်ဘုးတံၢ်ဘုးတၢ်, သီၣ်တစဲတလဲနၢ်ဟူတကုာ်တကျီ ဒ်န့ၣ်အသိးဒီး တၢ်တံၤမုၢ်တံၤတၢ်ဘၣ်အီၤက့ၤ. ဖဲန့ၣ်လီၤန့ၣ်န့ၣ် ကၠိန့ၣ် ဆိကမိၣ်တဘၣ်လၢၤဘၣ်. ဆိကမိၣ်ဝဲဒီး ကဟးထီၣ်လၢတၢ်ချၢ ဒီးကလဲၤဃုကွၢ်ပှၤ phone တဂၤကတဲစးကွၢ်. တနံၤန့ၣ်ခီန့ၣ် သ့သ့ဘၣ်ဘၣ်က့ၤ ပှၤကညီ ကဟးထီၣ်လၢကျဲမုၢ်ကျဲဘိအပူၤဒီး ကၠိတထံၣ်နီတဂၤက့ၤဘၣ်. တနံၤန့ၣ်အိၣ်မး ဘှ့ဘှ့ဘှီဘှီ, ပှၤကညီလ့ၣ်ထီၣ်လ့ၣ်လိၤတအိၣ်နီတဂၤဘၣ်. ကွၢ်လၢတၢ်ချၢဃီဒီး သ့ၣ်လၣ်အူသ့ၣ်တဖၣ်လီၤဆှု မ့ၢ်ဝံၤဘျီဒီး ထိၣ်ကၠီၤဝၣ်ဃးသ့ၣ်တဖၣ် ယူၤဝ့ၤဝီၤကိးပသူကိးပတြီၤ ကွၢ်လီၤလၢတၢ်ဖီလာ်ဃီဒီး အဖးမဲာ်ဃီဒီး အဝဲ အထီက့ၤ မ့ၢ်ဝံၤလီၤဒီး ကွၢ်ဒီး လီၤပျံၤက့ၤဒ်န့ၣ် ကၠိန့ၣ်ဘျီန့ၣ် ဆိကမိၣ်သးအသးအံၤအံၤ, တၢ်အံၤ ယအိၣ်တဂၤလၢတၢ်ချၢယၤအံၤဒုး မ့ၢ်စ့ၢ်ကပျဲနီၤ. ဖဲန့ၣ်ကၠိန့ၣ်ဒီး ကဲသိးသူၣ်တနၢၤသးတနၢၤလီၤအသးလီၤ က့ၤထီၣ်ဝဲဒၣ်လၢ ဟံၣ်ပူၤဒီးနုာ်လီၤဝဲဒၣ်ဆူအဖးမဲာ်ပူၤဒီးပ့ၤတံၢ်ဝဲဒၣ်အသးလီၤ. ဖဲန့ၣ်ဒီးလီၤန့ၣ် ခီဖျိလၢမုၢ်ဆါခီအခိၣ်ဃိန့ၣ် ကၠိန့ၣ် တၢ်တမၤအသးဒီးအီၤ နီတမံၤမံၤဘၣ်. တၢ်တမၤအသးနီတမံၤမံၤဘၣ်အခိၣ်ဃိန့ၣ်လီၤဒီး ကၠိန့ၣ် အဝဲ အနီၢ်ကစၢ်ဒၣ်ဝဲလီၤန့ၣ် နုာ်လီၤလၢ အလီၢ်မံခိၣ်ဘျီန့ၣ်လီၤဒီး အဝဲ ဟံးထီၣ်ဝဲဒၣ် အကလံၤဒၢဘျီန့ၣ်ဒီး အိးထီၣ်ဝဲကလံၤဒၢဘျီဒီး ကနၣ်ဝဲဒၣ်ကလံၤဒၢန့ၣ်, ကနၣ်ဝဲဒၣ်ကလံၤဒၢဘျီန့ၣ်လီၤဒီး ကၠိဖိလၢ အဟံၣ်မဲာ်ညါန့ၣ် TV န့ၣ် ဟဲအိးထီၣ်ညီအသးဖုကလၤဖဲန့ၣ်, ဒီးတၢ်ဟဲအိးထီၣ်ညီအသးဖုကလၤဒ်န့ၣ်ဘျီန့ၣ် ကၠိန့ၣ် ဆိကမိၣ်ဝဲဒၣ်အ့ၣ်အ့ၣ် TV လၢယတအိးထီၣ်အီၤဒီး TV တဖျၢၣ်အံၤ ယတအိးထီၣ်အီၤဘၣ်, ဘၣ်မနုၤအခိၣ်ဃိ အဝဲဘၣ် အိးထီၣ်အသးဒ်အံၤလဲၣ်နီၤ, မ့ၢ်လၢ တမံၤတမံၤမ့ၢ် အဝဲ တၢ်ဟဲထီၣ်ဘၣ်တမံၤမံၤဃီဒီး ကၠိန့ၣ် အနီၢ်ကစၢ်ဒၣ်ဝဲ လဲၤဘျီဒီး ထုးတပျၢ်ဝဲဒၣ် ပ့းဝဲအ TV, ထံၣ်ဝဲ ပ့းဝဲအ TV ဝံၤဝဲအလီၢ်ခံန့ၣ်လီၤ ဘျီဒီး ထုးတပျၢ်ဝဲဒၣ်အ TV အပျံၤန့ၣ်, ထုးတပျၢ်ဝဲအ TV အပျံၤဘျီဒီး တ ကၠိဖိန့ၣ် ကၠိန့ၣ် မၤကဆှဲကဆှီဝဲအဟံၣ်ဝံၤဘျီန့ၣ်ဒီး ဆိကမိၣ်လီၤလၢမုၢ်ထီၣ်က့ၤတနံၤဒုး အဝဲတဟါညါအံၤဒုး သးတလဲၤလၢတၢ်မၤလၢၤဘၣ်, သးကဃ့ၢ်ခွဲးလီၤဒီး သးကလဲၤတဲသကိးတၢ်ဒီးအဖးမဲာ်ကစၢ်လီၤ. ဖဲလၢတနၤန့ၣ် ကၠိမံဝဲဒၣ် ကဘၣ်ဝဲဒၣ်ဖဲမုၢ်ခီၣ်ထံးနံၤ မုၢ်နၤခီ ဖးဖီမုၢ် တကွၢ်နၤကတုၤဖဲလၢတနၣ်ရံၣ်ဃၣ်ဃၣ်အဆၢကတီၢ်န့ၣ်, ဒီးဖဲန့ၣ်န့ၣ်န့ၣ် လၢတၢ်ဖီခိၣ်န့ၣ် တၢ်သီၣ်ဒီးလံနီၤ တၢ်သီၣ်ညါတူၢ်တၢ်တူၢ်တၢ်တူၢ်တၢ် ကဲသိးပှၤ ဂဲၤကလံၣ်သီၣ် မတၤဒုသီၣ် အကဲသိးပှၤ အဝဲအိးထီၣ်တၢ်သးဝံၣ်သီၣ်ဂီၤဧါ, ဒ်သိးပှၤတဲတၢ်သီၣ်ဂီၤဧါ, ဒ်သိးပှၤဒီလီၤတၢ်ညၣ်သီၣ်ဃီဒ်န့ၣ်အသိးဘျီဒီး အဝဲ တကၠိဖိန့ၣ် ယိန့ၣ်ကဲသိးတၢ်ဟဲဒိတကျီကျါလံ တီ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  တီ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  တီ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  ဖဲန့ၣ် ယိန့ၣ် အဝဲပျံၤအီၤတၢ်လီၤ. အဝဲပျံၤအီၤတၢ်လီၤန့ၣ် ယိန့ၣ် တလဲၤအိးထီၣ်ဝဲဘၣ် ဒီးအဝဲကွၢ်စုၣ်ကဝဲ ကွၢ်စုၣ်ဝဲဒီးထံၣ်တၢ်နီတမံၤယဲဘၣ်. ဖဲန့ၣ်ကၠိန့ၣ်တထံၣ်တၢ်နီတမံၤဘၣ်ဘျီန့ၣ် ကၠိန့ၣ်ဃီဒီး အဝဲ တပာ်အသးနီတမံၤဘၣ်နီၤ. ဖဲန့ၣ်တကၠိဖိဝဲ ပှၤဒိလီၤဆိကမိၣ်ဝဲတဒိတကျိၤမ့ၢ်တကဲလၢၤဘၣ်ဒီး ကအိၣ်ဝဲလီၤ. ကၠိန့ၣ်ပာ်ဝဲဒ်န့ၣ်လီၤ. ဒီးပှၤတဒိတကျိၤလၢၤက့ဘၣ်ဖဲန့ၣ်လီၤန့ၣ် ဖဲန့ၣ်တၢ်က့ၤသီၣ်တၢ်က့ၤလၢတၢ်ဖီခိၣ်န့ၣ် သီၣ်လဲၤလိာ်လီၤ တၢ်ဖီခိၣ်န့ၣ် ကဲသိးတကၠိဖိ ဘျီဒီးန့ၣ် ကဲသိးပှၤခီၣ်ဟးသီၣ် ကယီကယီဖိန့ၣ် တူၢ် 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 ကဲသိးပှၤဆဲးထူလီၤပှၤခီၣ်န့ၣ် ဘျီ တကၠိဖိန့ၣ် ကဲသိးအတၢ်ဘျ့သးပှၤလီၤဃံန့ၣ် သီၣ်ညါပၢ်ဟူ ဖဲန့ၣ်ကၠိန့ၣ်မံ တနၤန့ၣ်ကၠိန့ၣ်မံန့ၣ် တဘၣ်လီၢ်ဘၣ်စးဘၣ် လၢအဂီၢ်န့ၣ် မံဝဲဒၣ်ကဲသိးတၢ်မံန့ၣ် တဘျဲဘၣ်အီၤဘၣ်. စးထီၣ်ဖဲလၢကၠိတဲဝဲဒၣ် စးထီၣ်ဖဲလၢသးဟဲအိၣ်ဘၣ်အဖးမဲာ်ဖျၢၣ်န့ၣ် သးမံတဘၣ်လီၢ်ဘၣ်စးနီတဘျီဘၣ်နီၤ. ဖဲန့ၣ်ဘျီန့ၣ် လၢမုၢ်ဝါထီၣ်တနံၤဒီးဘျီန့ၣ် ကၠိန့ၣ်လဲၤဒီးလၢအဖးမဲာ်ကစၢ်အိၣ်လီၤ. လဲၤဝဲဒၣ်လၢအဖးမဲာ်ကစၢ်အိၣ်န့ၣ် အဝဲလဲၤတဲဝဲဒၣ်အဖးမဲာ်ကစၢ်လီၤ. ဒီးတဲဝဲဒၣ် ဝံသးစူၤဒီးတဲဘၣ်ယၤ အဝဲ နအဖးမဲာ်ဖျၢၣ်န့ၣ် တၢ်ဂ့ၢ်တၢ်ကျိၤမး တဲဝဲဒၣ်သးတသ့ၣ်ညါ တၢ်ဂ့ၢ်တၢ်ကျိၤက့ဘၣ်. ခဲအံၤန့ၣ် ခီဖျိလၢ အဝဲဟံၣ်ကစၢ် အဖးမဲာ်ကစၢ်န့ၣ်ဟီန့ၣ် အဝဲပှၤလၢအသူၣ်ထီၣ်ဝဲတၢ်တဖျၢၣ်အံၤ ပှၤလၢအငါလီၤဝဲတၢ်တဖျၢၣ်အံၤ ပှၤလၢအစိာ်ခီဃီၤဝဲဒၣ် တၢ်သူၣ်ထီၣ်တဖျၢၣ်အံၤအတၢ်ဂ့ၢ်တၢ်ကျိၤန့ၣ် အတအိၣ်ဖဲအံၤဘၣ်, အလဲၤဝဲဒၣ် vacation လီၤ. ဖဲန့ၣ်အဝဲ ပှၤတဲဆၢဝဲကၠိဒ်န့ၣ် ပှၤလၢအိၣ်ခိးဝဲ မ့မ့ၢ်ယဲဒ်ယတသ့ၣ်ညါဘၣ်, အိၣ်ဒၣ်လၢယဘၣ်အိၣ်လၢရူပူၤဒီး ယကဘၣ် အဝဲ ခိးကွဲးန့ၢ် အဝဲခိးကွဲးလီၤန့ၢ်ပှၤ ဟံၣ်လဲၤဃီလဲၤသ့ၣ်တဖၣ် အ receipt ဒ်န့ၣ်အသိးလီၤ. ပှၤမ့ၢ်ဟဲဟံၣ်လဲၤဃီလဲၤမ့ၢ်ဂ့ၤန့ၣ်န့ၣ် ယဘၣ်ကွဲးလီၤန့ၢ်အ receipt လီၤ. ဒီးသုတၢ်လိၣ်ဘၣ်မ့ၢ်အိၣ်ဃီန့ၣ် ယကဘၣ် အဝဲ message ဆူအအိၣ်လီၤ. ဖဲန့ၣ်ဘျီန့ၣ် ကၠိန့ၣ်တဲဝဲလီၤနီၤ ဂ့ၤလံ message ဒ်န့ၣ်အသိးန့ၣ် ဖဲလၢ နအဖးမဲာ် အကစၢ်ဟဲက့ၤဝဲအဆၢကတီၢ်န့ၣ် ဝံသးစူၤ တဲကျၢၤဘၣ်ယၤကိးယၤ phone ဒီးခဲအံၤန့ၣ် ယကပာ်တ့ၢ်ဃာ်ဝဲဒၣ် ယတၢ်ဂ့ၢ်တၢ်ကျိၤလၢယအဲၣ်ဒိးထံၣ်အီၤလီၤ. အဃိန့ၣ်ဒီး န email ဃာ်န့ၢ်ယၤ ဒီးဖဲန့ၣ်ဒီး အဝဲပှၤအိၣ်လၢ computer desk တဂၤန့ၣ် တဲအီၤလၢ သ့လီၤ, တၢ်ဂ့ၢ်ကီတအိၣ်ဘၣ် တဲဝဲ, ပမၤစၢၤနၤလၢကျဲဒ်န့ၣ်သ့လီၤ. အဃိမ့ၢ်ဟဲက့ၤမးဒီး ပကကိးနၤ phone ဒီး ပကတဲကျၢၤဘၣ်နၤလီၤ ဖဲန့ၣ် မ့ၢ်ဝံၤဖဲန့ၣ်ဖျီဒီး ကၠိန့ၣ်တဲဝဲဒၣ်လၢ ဂ့ၤလံ message ဒ်န့ၣ်ဒီး အဝဲယကက့ၤဆိပာ်စၢၤလီၤ. အဝဲစံးဘျုးစံးဖှိၣ်လိာ်သးဝံၤလီၤန့ၣ် အဝဲကၠိန့ၣ် ဟးထီၣ်ဝဲလီၤ ဒၢးထီၣ်ဝဲအသိလ့ၣ်ဒီး ဟဲက့ၤဝဲလီၤ. ဟဲက့ၤဝဲလီၤ. ဒီးကၠိန့ၣ်ဟဲက့ၤဘျီဒီး ဟဲက့ၤတုၤဝဲလၢအဟံၣ်န့ၣ်, ကၠိန့ၣ်ဟဲက့ၤတုၤဝဲလၢအဟံၣ်ဘျီဒီး တကၠိဖိန့ၣ် ကၠိန့ၣ်လဲၤနုာ်လီၤဝဲလၢအတၢ်ဖံးတၢ်မၤန့ၣ် နမ့ၢ်ဘၣ်တဲန့ၣ် ကၠိန့ၣ် လဲၤနုာ်လီၤဝဲလၢအတၢ်ဖံးတၢ်မၤ, ကၠိလဲၤနုာ်လီၤဝဲလၢအတၢ်ဖံးတၢ်မၤလီၤဒီး မုၢ်ဟါလီၤဒီးဟဲက့ၤဒီး ဒ်န့ၣ်အသိး, ဖဲလၢကၠိဟဲက့ၤဝဲတနၤန့ၣ်အဆၢကတီၢ်န့ၣ်န့ၣ် တၢ်အိၣ်ညါဘှ့ၣ်ဘှ့ၣ်ဘှီဘှီဖိနီၤ တၢ်တနၤန့ၣ်နီၤ, အဝဲပှၤအဖးမဲာ်ဖဲန့ၣ်သ့ၣ်တဟးထီၣ်ဟးလီၤနီတဂၤယ့ၢ်ဘၣ်. တၢ်တနၤန့ၣ် အိၣ်ညါဘှ့ၣ်ယုၢ်ထိၣ်တကိးလံၣ်တကိးမတၤဒုတကိးဘၣ်နီၤ, ဘၣ်ဃးမ့မ့ၢ်လၢကၠီၤဝါဃးတကျါန့ၣ်ဒုး ကိးပသူကိးပတြီၤညါနီၤ, မ့မ့ၢ်ထိၣ်ဖိလံၣ်ဖိအဂုၤအဂၤဒုး တနၢ်ဟူနၢ်ပှ့ၤတၢ်နီတမံၤမံၤဘၣ်. ဒီးမ့ၢ်အဂုၤဘျီလီၤန့ၣ် ဒိကအိသ့ၣ်တဖၣ်န့ၣ်ကိးသီၣ်လီၤနၤ မ့ၢ်လၢထိၣ်အဂုၤအဂၤဒုး တနၢ်ဟူလီၤဆီဘၣ်, မ့ၢ်တၢ်ဂၤအိၣ်တကံယၤမတၤဒုး တနၢ်ဟူကိးသီၣ်နီတမံၤဘၣ်. မ့ၢ်ထိၣ်ကၠီၤဝါဃးဒီးဒိကအိဒုးကိးယါ ကူကူ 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 မ့ၢ်ဂုၤဘျီလီၤန့ၣ် ကၠီၤဝါဃးန့ၣ်ကိးယါ ကါ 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 ကိးပသူ ကိးပတြီၤဖဲန့ၣ်နီၤ, ယူၤဝ့ၤဝီၤဝဲတၢ်ဖီခိၣ်န့ၣ်နီၤ, ပှၤတနၤညါအံၤ အဝဲ ဒီး ထိၣ်တကျါအံၤဒီး မုၢ်နၤတၢ်ခံးလံဒီး ဆိကမိၣ်သးဒီး ကဘၣ်ဘှ့ၣ်ကဘၣ်ဘှီၣ်ဒီးလၢ မုၢ်နၤတၢ်ခံးယူၤဝ့ၤဝီၤဒ် ဆိကမိၣ်တၢ်ဘၣ်ဘၣ်လဲၣ်နီၤ, ဖဲန့ၣ်လီၤန့ၣ်နီၤ, တၢ်အိၣ်ညါဘှ့ၣ်ဘှ့ၣ်ဘှီၣ်ဘှီၣ်ဖိတကၠိဖိန့ၣ်နီၤ, ကဲသိးပှၤဆဲးထူလီၤမး ပှၤခီၣ်န့ၣ်သီၣ်ညါ တၢ်အိၣ် ဖဲန့ၣ် ကၠိန့ၣ်ဖုးယီၤဘၣ်မၤသး ဖီကလးဖဲန့ၣ်, ဒီးဆိကမိၣ်ဝဲဒၣ်မဲာ်လၢ အဖးမဲာ်လီၤပှီၢ်ဂၤနီၤ, လ့ထီၣ်ကွၢ်ဝဲလၢတၢ်ဖီခိၣ်န့ၣ် တၢ်မနုၤ မးတၢ်ကတဲာ်ထီၣ်ကတြးထီၣ်တအိၣ်ယဲဘၣ်. တၢ်သီၣ်တူၢ်ကဲထီၣ်ပှၤနီၢ်ဒိၣ်လီၤဃံၤတမံၤန့ၣ် အခိၣ်ဃိၣ်န့ၣ်ဘျီဒီး ယိန့ၣ်ဃီဒီး ဆိကမိၣ်ဝဲဒၣ်ဒီး ပှၤတအိၣ်နီတဂၤဒီး တၢ်အံၤမ့ၢ်မုၢ်နၤမုၢ်နၤဝဲ မၤဒ်အံၤန့ၣ် မ့ၢ်အလိၣ်ယၤလဲၣ်နၤ ပှၤ ကၠိန့ၣ်ဆိကမိၣ်ဝဲတဘၣ်လၢၤဘၣ်. ကၠိန့ၣ်ဆိကမိၣ်ဝဲတဘၣ်လၢၤဘၣ်ဘျီန့ၣ်ဘျီ ကၠိအနီၢ်ကစၢ်ဒၣ်ဝဲန့ၣ် ဒီးအတၢ်မၤလိမၤဒိးဒုး ဘူးထီၣ်ကဝံၤယဲလံ. အခိၣ်ဃိဒီး မ့ၢ်ပျီဝဲဒုးကဘၣ်ပံာ်ပိာ် ကဘၣ်ပံာ်ပၢ်လၢအကစၢ်ဒုး ပှၤတမၤဝဲဘၣ်. ကၠိန့ၣ်လဲၤအိၣ်ဝဲဖဲဖဲန့ၣ်န့ၣ် ပှၤတူၢ်ဆါတူၢ်နးသးက့နၤ. ဖဲန့ၣ်ကၠိလဲၤမၤဒီးတၢ်မၤဟဲက့ၤ ဘၣ်ဘၣ်သဂၢၢ်ပၠးဒီး တၢ်မၤတၢ် အခိၣ်ဃိန့ၣ်ဒီး တၢ်သီၣ်တစဲးန့ၣ် ကၠိန့ၣ်တယာ်တၢ်ခိၣ်တၢ်ခံတဘၣ်ဘၣ် ဖဲဖဲန့ၣ်န့ၣ် ဘျီန့ၣ်ဒီး ပူနၤနၤပူနၤနၤန့ၣ် အဝဲဒုး ကဲသိး တၢ်တဲကသွံတၢ်သီၣ် ကဲသိးတၢ်တွံၢ်တရိးတၢ်သီၣ်တၢ်န့ၣ် ဘၣ်ကိးနၤနၤန့ၣ် ကၠိန့ၣ်ဒီး ပှၤ ဘၣ်ဆၣ်သနာ်က့ဒီး ကၠိန့ၣ်အိၣ်လီၤတၢ်သးစူၤအပူၤလီၤ. ဆိကမိၣ်ဒီး ယအဲၣ်ဒိးဃုသ့ၣ်ညါ လၢယန့ၢ်ဘၣ်တၢ်အစၢတဘျီ ဖဲန့ၣ်ကၠိန့ၣ် အိၣ်နၢ်စံၣ်နၢ်စူၤဝဲဒၣ်ဖဲအဖၣ်မဲာ်ဝဲန့ၣ်လီၤ. ကၠိန့ၣ် ဒီးမၤလိမၤဒိးပၠးတၢ် ဒီး အဝဲ ဘၣ်မၤပၠးဒီးတၢ်ဖံးဒီးတၢ်မၤ ဖဲန့ၣ်ဘျီဒီးဘၣ် အံးထွဲကွၢ်ထွဲလီၤပၠးဒီးအကစၢ်သးဖဲန့ၣ် ဖဲန့ၣ်ကၠိန့ၣ် ဂုာ်ကျဲးစၢးဝဲလီၤ. ဂုာ်ကျဲးစၢးဝဲလၢ အကၠိဒီးအတၢ်ဖံးဒီးတၢ်မၤ ဝံၤဝဲဒၣ်တနံၣ် ပှၤဝံၤဝဲဒၣ်တနံၣ်လီၤဒီး ကၠိဆိကမိၣ်ဝဲဒၣ် ယကဘၣ်ပျီဖးမဲာ်လီၤသၢ တၢ်အံၤန့ၣ် အဝဲကတဲကိးဒီးအမိၢ်အပၢ်လီၤ. ဖဲန့ၣ်န့ၣ် အဝဲတနံၤန့ၣ် ကၠိန့ၣ်ကိးဝဲဒၣ် phone လၢအမိၢ်အပၢ်အိၣ်လီၤ. တနံၤန့ၣ် ကၠိန့ၣ်ကိးဝဲဒၣ် phone လၢအမိၢ်အပၢ်အိၣ်န့ၣ် န့ၢ်ဝဲဒၣ်ဂ့ၤဂ့ၤလီၤ. အ line ဂ့ၤဒိၣ်မးလီၤ. ဒီးဖဲန့ၣ်ဒီးအမိၢ်အပၢ်န့ၣ်စံးဆၢ ကိးဝဲဒၣ်ဖိခွါကၠိ အဝဲ မၤဒ်လဲၣ် အီၣ်ဒ်လဲၣ် အိၣ်ဆူၣ်အိၣ်ချ့ တၢ်အိၣ်သး တၢ်မၤလိမၤဒိး လၢနဂီၢ်ခဲလၢာ်ခဲဆ့ အဆင်ပြေဧါ. ဖဲန့ၣ်န့ၣ် ကၠိန့ၣ်တဲဝဲဒၣ် မိၢ်ပၢ်ဧၢ မ့ၢ်ဘၣ်ဃးလၢ တၢ်မၤလိမၤဒိး ဒီးတၢ်ဖံးတၢ်မၤဒုး လၢယဂီၢ်ဒုး လဲၤတရံးသးခဲလၢာ်ခဲဆ့ဒုး ဘၣ်လီၢ်ဘၣ်စးလီၤ. ဒ်ယမ့ၢ်ပိာ်ခွါဖိတဂၤအသိးဒီး ယကဘၣ်ဂုာ်ကျဲးစၢး ဂဲၤဆၢထၢၣ်ဒ်ပိာ်ခွါဖိတဂၤအသိးလီၤ. အခိၣ်ဃိန့ၣ်ဒီး ကၠိန့ၣ် တဲဆၢက့ၤအမိၢ်လၢတဘၣ်ကိၢ်ဘၣ်ဂီၤတဂ့ၤ. ဖဲန့ၣ်အမိၢ်အပၢ်နၢ်ဟူဝဲဒ်န့ၣ်ဘျီန့ၣ် အမိၢ်အပၢ်န့ၣ် သးခုစ့ၢ်ကီးလီၤ. တဲဝဲဒၣ်ဖိခွါဧၢ, နလီၤအဲၣ်ဒိၣ်မး နမ့ၢ်ဖိခွါတဂၤလၢ ထီဘိန့ၣ်ဂုာ်ကျဲးစၢးတၢ်အိၣ်ဒီးတၢ်ပညိၣ်တၢ်ကွၢ်စိ အိၣ်ဒီးဖီတၢၣ်လီၤ. ဘၣ်ဆၣ်ဃီန့ၣ် တဲဝဲဒၣ် လီၢ်ခံန့ၣ် တဲဝဲဒၣ်မိၢ်ဧၢ ယအဲၣ်ဒိးတဲသုတၢ်တမံၤလီၤ. ဒီးအဖၣ်မဲာ်ယအဲၣ်ဒိးတဲသုတၢ်တမံၤ တမ့ၢ်တၢ်လီၤတိၢ်လီၤဆီအဂုၤအဂၤဘၣ် တဲဝဲဒၣ်. ယအဲၣ်ဒိးပျီဝဲဒၣ်အဖၣ်မဲာ်လီၤ. မ့ၢ်နသုဃုကွၢ်စၢၤယၤအဖၣ်မဲာ်ကဘၣ်တဖျၢၣ်ဖျၢၣ်က့ ဖဲန့ၣ်ဒီး ကၠိန့ၣ် အမိၢ်အပၢ်သံကွၢ်အီၤလီၤ. ဘၣ်မနုၤအဃိဃိလဲၣ် ဖိခွါဧၢ တဲဝဲဒၣ် နအဲၣ်ဒိးပျီနဟံၣ်နဃီ နအဲၣ်ဒိးပျီနအဖၣ်မဲာ်န့ၣ် နကၠိအီၤဒီးဝံၤဝဲတနံၣ်လံ ဒီးနတၢ်မၤလိမၤဒိးဃီဒီး တအိၣ်လၢအါနံၣ်လၢၤဘၣ် အိၣ်တ့ၢ်က့ၤတနံၣ်လီၤ. မ့ၢ်ဝံၤဘျီဒီးအဖၣ်မဲာ်ဖဲန့ၣ်ဟီန့ၣ် နအိၣ်ဒီးယပကွၢ်ဘၣ်ယၤ ဒီးအဘူးအလဲ ဒီးနဖံးတၢ်မၤတၢ်န့ၣ် ဘၣ်လီၢ်ဘၣ်စးလီၤ တကဲထီၣ်တၢ်ကီတၢ်ခဲတၢ်ဝံဒိၣ်ယိာ်ဃၢလၢ နဂီၢ်ထဲန့ၣ်တၢ်ဘၣ်ဒီး လၢပဂီၢ်စ့ၢ်ကီး တဝံတကဲထီၣ်တကဲထီၣ်တၢ်ဝံဒိၣ် တၢ်ဝံဃၢစ့ၢ်ကီးဘၣ်မၤလဲၣ်. တဲဝဲဒၣ်တမ့ၢ်ဘၣ် မိၢ်ပၢ်ဧၢ တဲဝဲဒၣ် တၢ်သုတသ့ၣ်ညါဘၣ် မုၢ်တနံၤဖဲလၢ ယမ့ၢ်က့ၤအိၣ်ဘၣ်ဒီးသုမးဒီး ယတၢ်မၤလိမၤဒိးမ့ၢ်ဝံၤမးဒီး ယကက့ၤတဲပၠးသုလီၤ. ဘၣ်ဆၣ်သနာ်က့ ခဲအံၤန့ၣ် ယအိၣ်အဖၣ်မဲာ်တမုာ်လၢၤဘၣ်န့ၣ် တၢ်ဂ့ၢ်တၢ်ကျိၤအိၣ် ဖဲန့ၣ်ကၠိန့ၣ် အမိၢ်အပၢ်တဲအီၤ နတၢ်ဂ့ၢ်တၢ်ကျိၤအိၣ်ဒ်လဲၣ် နတဲပၠးကွၢ်ပှၤခဲအံၤမး ယတဲပၠးသုဘၣ် တဲဝဲမိၢ်ပၢ် ဘၣ်ဆၣ်သနာ်က့ ယအဲၣ်ဒိးစံးကွၢ်သုလီၤမး. ဖဲန့ၣ်အမိၢ်အပၢ်တဲပျီလၢတဂ့ၤ ဖိခွါအိၣ်နၢ်စံၣ်နၢ်စိၤစိၤဘၣ်စၢၤဖဲဖဲန့ၣ် ဒီးကၠိန့ၣ်မ့ၢ်ဖိတဂၤလၢအနၢ်လိၤဒီးဒိကနၣ် အမိၢ်အပၢ်ယ့ၣ် ဘၣ်မနုၤအဃိဃိလဲၣ်ဒီး ဖဲလၢအတၢ်လီၤတိၢ်လီၤကးမ့ၢ်အိၣ်ဝဲတဘျီလၢ်လၢ်န့ၣ်ဃီဒီး အဝဲမ့ၢ်ဃ့ဝဲဒၣ်တဆူအမိၢ်အပၢ်အအိၣ်န့ၣ်ဃီဒီး အမိၢ်အပၢ်ဃီန့ၣ် အစုတကီတခဲလၢအဂီၢ်ဘၣ် ဒီးဂုာ်ကျဲးစၢးဆီၣ်ထွဲဝဲဒၣ်အဖိခွါထီဘိလီၤ. အခိၣ်ဃိန့ၣ်ဒီးကၠိန့ၣ် ဒိကနၣ်ဝဲဒၣ်အမိၢ်အပၢ်မ့ၢ်ဖိတဂၤလၢအနၢ်လိၤလီၤ. အခိၣ်ဃိန့ၣ်အီၤန့ၣ် ကၠိန့ၣ်စဲးအိၣ်ဝဲလီၤ အဖးမဲာ်န့ၣ်, ဒီးကၠိစဲးအိၣ်ဝဲဒၣ်အဖးမဲာ်န့ၣ်ဒုး အဝဲစဲးအိၣ်လီၤ. ဒီးအဝဲစဲးအိၣ်ဒီးန့ၣ် ဒ်အဝဲစဲးနၢ်ဟူဘၣ်တၢ်ဒ်န့ၣ်အသိးလီၤ. တဘျီဘျီန့ၣ် ကၠိန့ၣ်မ့ၢ်ကွၢ်စၢၢ်အီၤဒၣ်လၢတၢ်ချၢန့ၣ် လီၤဂာ်ဝဲဒ်သိး အဝဲထံၣ်ဝဲဒၣ် အဝဲ ပှၤဂဲၤဆၢထၢၣ်ကွၢ်စၢၢ်တၢ်ဒီးအီၤတဂၤလီၤ. ပှၤဂဲၤဆၢထၢၣ်ကွၢ်စၢၢ်တၢ်ဒီးအီၤတဂၤန့ၣ် ဖျီၣ်ဝဲဒၣ်ကးဝဲတၢ်ဆ့ကၤအသူသူ ဖျီၣ်ခံသူသူ ခီၣ်ဖံးသူသူ အသူဒီတစိၤ လီၤန့ၣ်ဒီးကးဘၢဝဲအခိၣ်သၣ်ဃံဒီးခိၣ်ဖျီၣ်န့ၣ်ဒီး ကွၢ်စူၣ်ထီၣ်တၢ်ဆူ ကၠိအအိၣ်န့ၣ်ဒီး အဝဲ ကၠိကွၢ်အမဲာ်သၣ်ဒီးတဖျါဘၣ် ခီဖျိလၢ အဝဲအိၣ်ဝဲတၢ်လီၢ်တတီၤန့ၣ် တၢ်ခုၣ်က့ၤ ဒီးတၢ်ကဒုသ့ၣ်အါက့ၤအဃိန့ၣ် ဆၢထၢၣ်ဝဲလၢသ့ၣ်ကဒုဖျၢၣ်န့ၣ် ကွၢ်စူၣ်ထီၣ်ဝဲဒၣ်ဆူကၠိအခါန့ၣ်လီၤ. လီၤဂာ်ဝဲဒ်န့ၣ် မ့ၢ်ကွၢ်စူၣ်ထီၣ်ဒၣ်ဆူကၠိအခါ ကွၢ်စူၣ်ထီၣ်ဖဲလဲၣ်တခါန့ၣ် တသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ်ဃီန့ၣ် ကၠိန့ၣ် ပလၢၢ်ဘၣ်ဝဲဒ်သိးဝဲလၢတၢ်ကွၢ်စူၣ်ဝဲဒၣ်ဆူအအိၣ်လီၤ. ဖဲန့ၣ်ဘျီန့ၣ်ဒီး ဖဲလၢ ကၠိမ့ၢ်ကွၢ်စူၣ်တပျၢ်န့ၣ် ကၠိထံၣ်လီၤ. ဒီးတကၠိဖိကၠိမ့ၢ်ပာ်တဒၢသးလဲၤကွၢ်န့ၣ် တထံၣ်လၢၤဘၣ်ဒ်န့ၣ်အသိးလီၤ. ဘျီန့ၣ်လီၤန့ၣ် ကၠိန့ၣ်ဒီး ဆိကမိၣ်တၢ်တဘၣ်ဘၣ် ဆိကမိၣ်တၢ်တဘၣ်ဘၣ်ဘျီဒီး ဆိကမိၣ်ဝဲဒၣ် ပှၤကညီကအိၣ်ဖဲန့ၣ်တဂၤဂၤဒီး အဝဲကကွၢ်စူၣ်တၢ်လၢအခါပူၤဃီမးဒီး တမံၤမံၤယါန့ၣ် လီၤဘျီဘျီန့ၣ် ကွၢ်စူၣ်ကၠိတၢ်န့ၣ်ဧါ. ဖဲန့ၣ်ဘျီန့ၣ် ကၠိန့ၣ် အဝဲ တပာ်သူၣ်ပာ်သးနီတမံၤဘၣ် တပာ်သူၣ်ပာ်သးနီတမံၤလီၤဘျီဒီး မ့မ့ၢ်ဘၣ်တုၤလၢမုၢ်ဟါလီၤ မုၢ်ဟါလီၤန့ၣ် တၢ်သီၣ်တၢ်သဲမးမး လၢကၠိအဂီၢ်န့ၣ် တၢ်တဘှံးတဘှီၣ်နီတဘျီဘျီဘၣ်. ဖဲန့ၣ် ဘၣ်ပူၤနးပူၤနးဒုးဘှံးယံာ်တကၠိတလီၢ် အါတက့ၢ်လၢအသီၣ်လီၤ ကၠိတဲဝဲ. ဖဲန့ၣ်အသိးဒီးကၠိန့ၣ်ဂုာ်ကျဲးစၢး အဝဲ ပာ်တဒၢအနၢ်လီၤ. ဖဲကၠိပာ်တဒၢအနၢ် ညီနုၢ်ပာ်တဒၢအနၢ်လံဘျီန့ၣ် ယံာ်ယံာ်ဒီး တၢ်သီၣ်နာ်က့သ့ၣ်န့ၣ် လၢအဂီၢ်န့ၣ် ယိဘၣ်အီၤလံဒ်န့ၣ်အသိး ယိဘၣ်အီၤလံဒ်န့ၣ်အသိးဘျီဒီး ကၠိန့ၣ်လၢအဂီၢ်န့ၣ်ဒုး တမ့ၢ်အတၢ်နီတမံၤလၢၤဘၣ်. ကသီၣ်တၢ်သီၣ်တၢ်ဝဲလၢအကျိး ဒီးယကအိၣ်ယကအိၣ်လၢယကျိးလီၤဒ်န့ၣ်အသိး တဘျီဘျီဃီန့ၣ် လီၤဂာ်ဒ်သိး လၢကၠိ မဲာ်ထံကလၤန့ၣ် တၢ်ကွံာ်တၢ်ကဲသိးလၢပြံၤဝဲသဲ ဖဲန့ၣ်ကၠိန့ၣ် အဝဲကွၢ်တၢ်လၢကြဲး ဒီးကွၢ်စူၣ်တၢ်လၢမဲာ်ထံကလၤ တထံၣ်တၢ်နီတမံၤစ့ၢ်ဘၣ်. လီၤဂာ်ကဲသိး အဝဲမူခိၣ်စူၤဆဲးတဖှံမ့ၢ်ဂ့ၤ, လီၤဂာ်ဝဲကဲသိးမဲာ်ပြံဖိသ့ၣ်တဖၣ်ဖှံအသးမ့ၢ်ဂ့ၤန့ၣ်လီၤ. ဘၣ်ဆၣ်ဒီးန့ၣ် ကၠိန့ၣ်ထံၣ်တၢ်နီတမံၤမံၤဘၣ်. ဖဲန့ၣ်ဘျီဒီးန့ၣ် ကၠိန့ၣ်ဒီးတူၢ်ဆါသးလီၤဒ်အမိၢ်အပၢ်တဲဝဲအသိးဒီး အမိၢ်အပၢ်ဃ့သကွံၢ်ကညးအသိးန့ၣ် ကၠိန့ၣ်ဒီး ဂုာ်ကျဲးစၢးအိၣ်ဝဲအဖးမဲာ်ဝဲန့ၣ်လီၤ. ဒီးကၠိန့ၣ်ဂုာ်ကျဲးစၢးမၤလိမၤဒိးဝဲဒၣ်လီၤ. ဖဲန့ၣ်န့ၣ် ကၠိန့ၣ်ဂုာ်ကျဲးစၢးမၤလိမၤဒိးဝဲဒၣ် ပမ့ၢ်တဲတၢ်ကတိၤလၢအဖုၣ်န့ၣ် လဲၤလီၤဝဲဒၣ်တနံၣ်ဒီးတဝၤလံ. အကၠိန့ၣ်ဘူးကဝံၤလံ. အကၠိန့ၣ်ဘူးကဝံၤလံ. ဖဲန့ၣ်ဘျီန့ၣ် အဝဲ ကၠိန့ၣ်အကၠိဘူးကဝံၤဝဲအဆၢကတီၢ်န့ၣ်ဒီး အဝဲ ကၠိန့ၣ်ဒီးသူၣ်ခုသးခုက့ၤ တနၤတနံၤန့ၣ် ကၠိန့ၣ်သူၣ်ခုသးခုဘျီဒီးလဲၤတၢ်ဖံး လဲၤထီၣ်ကၠိဝံၤမၤလိတၢ်ဟဲက့ၤလၢ မုၢ်နၤခီအဆၢကတီၢ်န့ၣ် ကၠိန့ၣ်ဟဲက့ၤဝဲဒၣ်လၢအဟံၣ်ဒီးန့ၣ် ကၠိန့ၣ်ဟဲက့ၤထံၣ်ဝဲလၢအမဲာ်ထံကလၤလၢအဝဲ အဂီၤပာ်ဒူၣ် အလိၤလၢအမဲာ်ထံကလၤလၢ အဝဲဟံၣ်မဲာ်ထံကလၤလၢ အအိၣ်လၢတၢ်ချၢတကပၤန့ၣ် အအိၣ်လၢလီၢ်မံဃၢၤတကပၤန့ၣ် ကွဲးလီၤဝဲဒၣ်လၢ သးခုလၢ တိၢ်သကိးဘၣ်ဒဲနၤလီၤ. ကၠိန့ၣ်ဒီး ဆိကမိၣ်လီၤဝဲဒၣ်ဒီး မတၤတဂၤဟဲ ကၠီမုၢ်ဒုဘၣ်ဒံးယၤလဲၣ်. ဖဲန့ၣ်ဘျီဒီးန့ၣ် ကၠိန့ၣ်တပာ်သူၣ်ပာ်သးနီတမံၤဘၣ်. ဆိကမိၣ်ဝဲဒၣ် ပှၤတဂၤဂၤ ကအိၣ်လၢဟံၣ်ခိၣ်ဟံၣ်ဃၢၤဖဲဒီး ယဟဲအိၣ်အဖးမဲာ်ဖဲဖဲဒီး အဝဲကသးခုက့ၤအသုန့ၣ်လီၤ. ကွဲးလီၤန့ၢ်ဝဲလံာ်တဘ့ၣ်လီၤ ကၠိန့ၣ် အဝဲဖီၣ်န့ၢ်ဝဲဒၣ်လံာ်ဝဲန့ၣ်ဘျီဒီး ကၠိန့ၣ် ပာ်ဃာ်ဝဲဒၣ်လၢ diary ပူၤန့ၣ်ဒ်န့ၣ် ဒီးကၠိန့ၣ်ကွဲးနီၣ်ဃာ်ဝဲဒၣ်တၢ်မၤအသးတနံၤဘၣ်တနံၤ တနံၤဘၣ်တနံၤဒ်န့ၣ်အသိးလီၤ. ဖဲန့ၣ်ဘျီန့ၣ်ဒီး အဝဲကၠိန့ၣ် လၢလီၢ်ခံန့ၣ်ကၠိန့ၣ် အဝဲမၤလိမၤဒိးတၢ်ဒုး အကၠိဘူးကစံၣ်လီၤလံ. ဖဲန့ၣ် အဝဲစဲးဖိလၢအမိၢ်အပၢ်အိၣ်လီၤ. တဲဝဲဒၣ်မိၢ်ပၢ်ဧၢ, မိၢ်ပၢ်ဧၢ, သးခုဒိၣ်မးလၢသု support ယၤလီၤ တဲဝဲ. ဒီးယတၢ်မၤလိမၤဒိးဒုးကဝံၤလီၤ. ယတၢ်မၤလိမၤဒိးမ့ၢ်ဝံၤဒုး ယကက့ၤထံၣ်ဘၣ်သုလီၤ. ဖဲန့ၣ် ဖဲလၢ ယကၠိပျၢ်ယစံၣ်လီၤကၠိအဆၢကတီၢ်န့ၣ် ယဆၢလၢ သုကဟဲ ယတၢ်ပျၢ်ကၠိအဆၢကတီၢ်လီၤ. ဖဲဖဲန့ၣ်ဘျီန့ၣ်ဒီး အမိၢ်အပၢ်ဒီးတဲဝဲဒၣ် တလိၣ်ဘၣ် ဖိခွါဖိ, ပအၢၣ်လီၤနၤလၢပကလဲၤလီၤ ပကထံၣ်လိာ်သး ဖဲန့ၣ် တၢ်ဘျုး, ပထံၣ်လိာ်သးဆူညါ see you later ဒ်န့ၣ်, talk to you later ဒ်န့ၣ်. ဖဲန့ၣ်ဘျီန့ၣ်န့ၣ် အဝဲကၠိန့ၣ် ဆၢဂ့ၤဆၢဝါသးဒီးမိၢ်ဒီးပၢ်အိၣ်လီၤ ပာ်လီၤဝဲ phone ကျဲ, ဖဲလၢကၠိပာ်လီၤဝဲ phone ကျဲအဆၢကတီၢ်န့ၣ်ဒီးန့ၣ် လၢကၠိအကြၢးအိၣ်တၢ်တိၢ်တကျိးကျဲ တီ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 , ဖဲန့ၣ်ဘျီဒီးန့ၣ် အဝဲ ကၠ ကၠိန့ၣ်ထံၣ်ဝဲဒၣ်လၢ တၢ်ဟဲပာ်လီၤန့ၢ်အီၤ ဖီတကဒိၣ် တထံၣ်ပှၤနီတဂၤဂၤဘၣ်. ဖဲန့ၣ် မတၤတဂၤဟဲပာ်လီၤဖီတကဒိၣ်အံၤလဲၣ် တသ့ၣ်ညါဘၣ်နီၤ. တသ့ၣ်ညါဘၣ်ဘျီန့ၣ်လီၤဒီး ကၠိန့ၣ်ဒီးဟံးထီၣ်န့ၢ်ဝဲ ဖီတကဒိၣ်န့ၣ်ဒီး ကွၢ်ဝဲလီၤ. ကၠိန့ၣ်ကွၢ်ဝဲ ဒီးကွၢ်ဝဲဒီး အိၣ်ဝဲဒၣ်ဖီန့ၣ် ဖီဒီးအိၣ်ဝဲဒၣ် ဖီန့ၣ် ဖဲန့ၣ်ဘျီဒီး ကၠိန့ၣ်ဒီး ဟံးထီၣ်ဝဲဖီဒီးက့ၤပာ်လၢဖီကိပူၤဖျိ က့ၤပာ်ဝဲလၢဖီကိ က့ၤပာ်လီၤဝဲလၢဖီကိပူၤန့ၣ် လၢအဝဲတနၤန့ၣ် တနၤန့ၣ်ဘျီန့ၣ် ကၠိန့ၣ် လဲၤကၠိဝံၤ ဟဲက့ၤတၢ်ဖံးတၢ်မၤ ဟဲက့ၤတၢ်ဖံးတၢ်မၤလၢထံလၢနိဝံၤ လၢဖးဖီမုၢ်န့ၣ် လၢဖီတကဒိၣ်အကဆိးန့ၣ် ပှၤတ့ၢ်လီၤဃာ်ဝဲဒီးတၢ်သးဝံၣ်ဖိတခါ ပှၤတ့ၢ်လီၤဃာ်ဝဲဒီးတၢ်သးဝံၣ်ဖိတခါ အဝဲ ကဲသိးတၢ်ဒ့အတၢ်သးဝံၣ်ဖိန့ၣ် လၢမုၢ်နၤခီန့ၣ် အသီထီၣ်ဝဲဒၣ် တံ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  တံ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  တံ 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 အဝဲန့ၣ် ယမၤလၢတၢ်ယထးခိၣ်နီၤ မ့ၢ်စၢ်န့ၣ် နမ့ၢ်ကနၣ်ဝဲဒၣ်လၢ အဝဲပှၤတ့ထီၣ်ဝဲဒၣ် ပှၤထၢနုာ်လီၤဝဲဒၣ်လၢ အဝဲကဒုဖိန့ၣ် နကနၣ်န့ၣ်သီၣ်သယုၢ်ဂ့ၤမး ဖဲန့ၣ်ဘျီန့ၣ် တကၠိဖိန့ၣ် လၢတၢ်ဖီခိၣ်န့ၣ် သီၣ်တူာ်တၢ်တူာ်တၢ်တူာ်တၢ် တၢ်တူာ်တၢ်တူာ်တၢ်တူာ်တၢ် ကဲသိးပှၤအ့ၣ်လိာ်သးဝၤလိာ်သးအသီၣ်န့ၣ်လီၤ. ဖဲန့ၣ်ဘျီန့ၣ် ကၠိန့ၣ် ဆိကမိၣ်ဝဲဒၣ်ဒီး ကလဲၣ်နၤ တၢ်သီၣ်ဒီးလံနၤ ဖဲန့ၣ်ကၠိန့ၣ် တပာ်နၢ်ဟူသးလၢၤဘၣ် ကၠိအိၣ်ဝဲဒၣ်န့ၣ်လၢတနံၣ်ခံနံၣ်လံခိၣ်ဃိန့ၣ်ဒုး ကၠိလၢအဂီၢ်ဒုးယိလံ ဖဲန့ၣ်ဘျီန့ၣ်နီၤ လၢလီၢ်ခံတနံၤနီၤ ကၠိန့ၣ်သးတမံဘၣ် တချုးစံၣ်လီၤဒံးအဖးမဲာ်ဝဲဘၣ်ဒုး ကလဲၤထီၣ်ကွၢ်တၢ်တဘျီဒံးဖဲန့ၣ် ဖဲန့ၣ်န့ၣ် ဖဲန့ၣ်ကၠိန့ၣ် လၢမုၢ်ဆ့ၣ်ဝါတနံၤန့ၣ် ကၠိန့ၣ် ကလဲၤထီၣ်ကွၢ်ဝဲလီၤ. ဖဲလၢကၠိလဲၤထီၣ်ဝဲအဆၢကတီၢ်န့ၣ်ဒီး ထံၣ်ဝဲဒၣ်လၢအကြဲးန့ၣ် အိးထီၣ်တ့ၢ်အသးယဲန့ၣ်လီၤ. ကြဲးန့ၣ်အိးထီၣ်တ့ၢ်အသး ကြဲးအိးထီၣ်တ့ၢ်အသးန့ၣ် ကၠိလဲၤထံၣ်ဝဲဒၣ်ဖဲန့ၣ် ပြံမုၢ်ပြံပြါနၤန့ၣ်အလီၢ်ဒံးနီၤ ဖဲန့ၣ် ကွၢ်ဝဲဒၣ်ဒီး တူၢ်ယံၤသ့ၣ်အိးထီၣ်အသး တၢ်မတၤလဲၣ် အဝဲ တၢ်ကမူၣ်ကဖ့သ့ၣ်တဖၣ်န့ၣ် ခုၣ်ဒံလိၣ်ဖဲန့ၣ် တၢ်ကမူၣ်ကဖ့သ့ၣ်တဖၣ်ခုၣ်ဒံလိၣ် ကၠိန့ၣ်တူၢ်တပ့ၢ်လီၤန့ၣ် စံၣ်ထီၣ်ဝဲဒၣ်လီၤ. စံၣ်ထီၣ်ဝဲဒၣ်လီၤ ပ့ၤဝဲကြဲးန့ၣ်ဆွံ ကၠိန့ၣ်ပ့ၤဝဲကြဲးဆွံဘျီန့ၣ် အဝဲ ကၠိန့ၣ်ဟးက့ၤလီၤလၢ အဟံၣ်ဖီလာ်လီၤ လဲၤထီၣ်ဝဲလၢတၢ်ချၢန့ၣ်ဒီး အဝဲကသါန့ၢ်က့ၤဝဲကလံၤအဆှံလီၤ. ကၠိကသါန့ၢ်ဝဲကလံၤအဆှံအဆၢကတီၢ်န့ၣ် ဖဲလၢ ကၠိကသါန့ၢ်ဝဲဒၣ် ကလံၤဆှံအဆၢကတီၢ်န့ၣ် ကၠိအနီၢ်ကစၢ်န့ၣ် ဆိကမိၣ်လီၤဝဲဒီး အဝဲဒုးတယံာ်တမီၢ်ဒီး ယကၠိကပျၢ်လီၤ, ယကဟးထီၣ်ဘၣ်လီၤ. အဝဲဒုးကမ့ၢ်ဝဲဒၣ်ယတၢ်လဲၤခီဖျိတခါ လၢယကကွဲးတ့ၢ်ဘၣ်လီၤ. ဖဲန့ၣ် ဒီးယကရၤလီၤဘၣ်တ့ၢ်လၢ လီၢ်ခံလၢယစိၤသ့ၣ်တဖၣ်ပှၤကဖးဘၣ်က့ၤလီၤ. ဖဲန့ၣ် ဘျီန့ၣ် ကၠိန့ၣ်သးမံလီၤ. ဖဲန့ၣ် ဒီးတယံာ်တမီၢ်န့ၣ် ကၠိန့ၣ် ကၠိအမိၢ် ကၠိအပျၢ်လံ ဒီးပှၤကပျၢ်ကၠိအမိၢ်သးဖှံန့ၣ် ကဘၣ်ဝဲလီၤ. ဖဲန့ၣ်ကၠိန့ၣ်မၢလီၤဝဲဒၣ်အမိၢ်အပၢ်လီၤ. တဲဒၣ်မိၢ်မိၢ်ပၢ်ပၢ်ဧၢ, စဲးဖိလီၤမိၢ်ပၢ်, အဝဲဆူမဲာ်ညါ တနွံလီၤဒုး ယကၠိပျၢ်အမိၢ်သးဖှံ ကတုၤဃီၤဝဲလီၤ. ယဆၢလၢသုကဟဲလီၤ. ဖဲန့ၣ် ကၠိအမိၢ်န့ၣ် အၢၣ်လီၤဝဲကၠိဘျီဒီး ဆၢကတီၢ်ဘၣ်လီၤန့ၣ်ဒီး ကၠိအမိၢ်အပၢ်န့ၣ် ဟဲဝဲ ဟဲဝဲဘျီန့ၣ်ဘျီဒီး ကၠိန့ၣ် သ့သ့ဘၣ်ဘၣ်ယဲ နၢ်ဟူဝဲဒၣ်ဖိဟဲတဖျၢၣ်က့ၤ ကၠိန့ၣ် တရံ တရံ လၢကၠိဟံၣ်ပူၤန့ၣ် ဘျီဒီး ကၠိ လဲၤဖီၣ်ဝဲဒၣ်လီၤ. ဖဲန့ၣ် အဝဲလဲၤဖီၣ်ဝဲဒၣ်အဆၢကတီၢ်န့ၣ် အဝဲကိးဝဲဒၣ် hello ယၤယမံၤမ့ၢ်ကၠိလီၤ, မတၤတဂၤလဲၣ်ကိးဖိ. ဖဲန့ၣ်ဘျီဒီးန့ၣ် အဝဲ အဖးမဲာ်အကစၢ်န့ၣ်တဲဝဲဒၣ်ယၤလီၤ. အဝဲ ပနတဲလၢနအဲၣ်ဒိးထံၣ်လီၤသံကွၢ်ဒီးတၢ်ဒီးယၤအိၣ်တမံၤမံၤ တမ့ၢ်ဧါ. မ့ၢ်လီၤ ကၠိတဲဝဲဒၣ် ယအဲၣ်ဒိးသံကွၢ်နၤတၢ်အိၣ်တမံၤမံၤလီၤ. ဖဲန့ၣ်ဘျီဒီး အဝဲသ့ၣ်ဟံးန့ၢ်ဝဲအဖးမဲာ်လီၤဒီး အဝဲတဲဝဲဒၣ်ကၠိလၢ အဝဲမ့ၢ်လၢ Monday န့ၣ် နမဲာ်ချံန့ၣ် ဟဲလၢယအိၣ် ဖဲလၢနချုးအဆၢကတီၢ်န့ၣ် တၢ်တနံၤညါဒီး ယကအိၣ်ခိးနၤလၢ ယအိၣ်လၢရူပူၤဒီတနံၤလီၤ. မ့ၢ်လီၤဂ့ၤလီၤ ဖဲန့ၣ် အဝဲသ့ၣ် ဆၢဂ့ၤဆၢဝါလိာ်သးဝံၤဘျီဒီး ဟံးန့ၢ်တၢ်ဆၢကတီၢ်ဝံၤဘျီဒီး အဝဲ ကၠိန့ၣ် ပာ်လီၤဝဲဖိလီၤဒီး ဟံးန့ၢ်ဝဲတၢ်ဆၢကတီၢ်ဒီးအမိၢ်အပၢ်န့ၣ် ဖဲန့ၣ်ကၠိန့ၣ်တတဲဘၣ်အမိၢ်အပၢ်တၢ်နီတမံၤဘၣ်. ဒီးဖဲန့ၣ်န့ၣ် အမိၢ်အပၢ်သံကွၢ်အီၤ ဘၣ်မနုၤဃိဖိခွါန့ၣ် အဲၣ်ဒိးထံၣ်လိာ်သးဖးမဲာ်ကစၢ်လဲၣ် တဲဝဲဒၣ်တမ့ၢ်ဘၣ်မိၢ်, မ့ၢ်တၢ်အဂုၤအဂၤဘၣ်, ခီဖျိလၢပကၠိပျၢ်လံအခိၣ်ဃိ, မ့ၢ်ဂ့ၤဘျီဒီး ပကစံၣ်လီၤအဖးမဲာ်လီၤအခိၣ်ဃိဒီး ပသးကလဲၤထံၣ်လိာ်သးဒီးအဖးမဲာ်ကစၢ်လီၤ. ဒီးပကဘၣ်လဲၤအါက့ၤသိးသ့ၣ်မ့ၢ်ဂ့ၤ, ပကဘၣ်လဲၤကျၢၢ်တံၢ်က့ၤ ပတၢ်ဂ့ၢ်တၢ်ကျိၤသ့ၣ်မ့ၢ်ဂ့ၤ, ဆူလီၢ်ခံပှၤလၢကဟဲအိၣ်က့ၤသ့ၣ်တဖၣ်ဒီး ပသုတကဲထီၣ်တၢ်ထုးထးလၢအဝဲသ့ၣ်အဂီၢ်တဂ့ၤမး. မ့ၢ်ဒ်န့ၣ်ဒ်န့ၣ် ပတၢ်ဘၣ်ဆဲးဘၣ်ဘျီးသးဒၣ် ဖးမ့ၢ်လၢသုတအိၣ်လၢတဂ့ၤမး, ဒီးမိၢ်မ့ၢ်တဲန့ၣ်န့ၣ် မ့ၢ်အဝဲ ကၠိအမိၢ်အပၢ်န့ၣ်တဲအီၤလၢ ဖိခွါ ယလဲၤသကိးဒီးနၤကသ့ဧါ. အဝဲန့ၣ်ကၠိန့ၣ်တဲဝဲဒၣ်အမိၢ်အပၢ်ဒီး မိၢ်မိၢ်ပၢ်ပၢ်ဧၢ, နမ့ၢ်လဲၤသကိးဒီးယၤဒုး ကမ့ၢ်တၢ်အဂ့ၤလီၤ. အခိၣ်ဃိန့ၣ် ယဆၢလၢ နကလဲၤသကိးဒီးယၤလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ဆၢကတီၢ်မ့ၢ်ဘၣ်ဒီး ပကလဲၤသကိးလီၤ. ဖဲန့ၣ်ဘျီန့ၣ် တုၤလၢတၢ်ဆၢကတီၢ်ဘၣ်လီၤ, မုၢ်ဟးထီၣ်နံၤဘျီ, ကၠိဒီးအဝဲ အမိၢ်အပၢ်န့ၣ်လဲၤဝဲဒၣ်လၢအဖါမဲာ်ကစၢ်အိၣ်လီၤ. လဲၤဝဲဒၣ်လၢအဖါမဲာ်ကစၢ်အိၣ်ဘျီဒီး တဲသကိးဝဲဒၣ်လီၤ. ဖဲန့ၣ်ဒီး ဖဲန့ၣ်ကၠိန့ၣ်လဲၤဝဲဒၣ်ဒီးအမိၢ်အပၢ်လီၤဒီး အဖါမဲာ်ကစၢ်န့ၣ်ထံၣ်ဝဲဒၣ်ကၠိဘျီဒီး ဆၢဂ့ၤဆၢဝါဝဲဒၣ်ကၠိန့ၣ်, ဆၢဂ့ၤဆၢဝါကၠိအမိၢ်အပၢ်သ့ၣ်မတၤမ့ၢ်ဂ့ၤ ဟံးစုကွၢ်မဲာ်လိာ်သးဘျီဒီး လဲၤဝဲဒၣ်လၢအဝဲပှၤထံၣ်လိာ်သး ကိးဝဲဒၣ် conference room လၢ conference room န့ၣ် ကသိးပှၤထံၣ်လိာ်သးအလီၢ်ဖဲန့ၣ် တဲသကိးတၢ်အလီၢ်ဖဲန့ၣ် လဲၤဝဲဒၣ်လၢတၢ်လီၢ်န့ၣ်ဘျီဒီး ဆ့ၣ်နီၤတဲသကိးတၢ်လီၤ. ဖဲန့ၣ်လီၤန့ၣ် အဝဲ ဟံၣ်ကစၢ်န့ၣ်စံးဝဲဒၣ်ကၠိလီၤ. နအဲၣ်ဒိးထံၣ်ယၤ နအဲၣ်ဒိးတဲယၤ သံကွၢ်ယၤတၢ်ဂ့ၢ်တၢ်ကျိၤအိၣ်မနုၤသ့ၣ်တဖၣ်လဲၣ်, ခဲအံၤဒီးနတဲသ့လံ. မ့ၢ်လီၤ ကၠိတဲဝဲဒၣ်, အဝဲယ တၢ်သံကွၢ်သံဒီး လီၤတိၢ်လီၤဆီအဂုၤအဂၤဒုတအိၣ်ဘၣ်. ယအဲၣ်ဒိးဟဲသံကွၢ်နၤလၢ အဖးမဲာ်လၢယအိၣ်တဖျၢၣ်လၢအဖီခိၣ်န့ၣ် အဝဲယဟဲသံကွၢ်တဘျီ န့ၣ်ဒီး သုတဲယၤလၢ ပှၤတအိၣ်ဘၣ်န့ၢ်ဃုလါလံ. ဒီးတဘျီဘျီဒီး ယနၢ်ဟူတၢ်သီၣ်တၢ်သဲ, ယနၢ်ဟူတၢ်သထူးတထြီ, ဘျီခီဒီးယနၢ်ဟူတၢ်ဟဲဒိတကြီတကျဲ, ယတထံၣ်တၢ်နီတမံၤမံၤဘၣ်. ဘျီလီၤယဟဲထံၣ်လၢတၢ်ဟဲပာ်လီၤန့ၢ်ယၤဖီ, ဟ့ၣ်လီၤဝဲယၤတၢ်သးဝံၣ်ဖိသ့ၣ်မတၤ, ဒီး မ့ၢ်လၢအဖးမဲာ်တကဆိးန့ၣ် အတၢ်ဂ့ၢ်တၢ်ကျိၤတၢ်စံၣ်စိၤတဲစိၤအိၣ်တမံၤမံၤဧါ လၢသုတဒိအိၣ်ပှၤကညီလၢၤဘၣ်န့ၣ် ခဲအံၤဒုးမ့ၢ်လီၤ တဲဝဲဒၣ်, ပမ့ၢ်ဘၣ်တဲနၤလိၤလိၤ ပမ့ၢ်ဘၣ်တဲနၤပျီပျီစဲစဲ လၢ အဝဲအတၢ်ကတိၤအလၢာ်န့ၣ် အဖးမဲာ်အဝဲန့ၣ် လၢအပူၤကွံာ်န့ၣ် အဝဲ ပှၤနီၢ်ဒိၣ်မုၢ်ဝၤဟဲအိၣ်ဝဲဒၣ်တဒူၣ်, ဟဲအိၣ်လီၤန့ၣ် အိၣ်ဝဲဒၣ်ဒီးအဖိမုၣ်ကနီၤ မုၢ်လိၣ်ဘိအိၣ်ဝဲဒၣ်တဂၤ, ဒီးအပၢ်တဂၤဒီးအဖိ ဒီးအပၢ်တဂၤဒီးအမိၢ်တဂၤလီၤ. ဖဲန့ၣ် ဟံၣ်ဖိဃီဖိအိၣ်ဝဲဒၣ်သၢဂၤ, ဒီးပှၤဟံၣ်ဖိဃီဖိဟဲအိၣ်ဝဲဒၣ်တဒူၣ်န့ၣ် တမ့ၢ်ဟံၣ်ဖိဃီဖိလၢအဃူအဖိးဘၣ်, အ့ၣ်လိာ်သးတဲအါလိာ်သး ဆူၣ်မး အဝဲန့ၣ်မ့ၢ်ပှၤလၢအအီၣ်တၢ်ဝံၣ် အဝဲ တဘျီဘျီန့ၣ်ဟဲက့ၤန့ၣ် ဘၣ်ပိာ်အါတဲအါတၢ်ဒီး အဖိအမါ ပိာ်အါတဲအါတၢ် ခိၣ်ဃိန့ၣ်ဒီး အဝဲန့ၣ် တဘျီန့ၣ် အဝဲသ့ၣ် တဲအါပိာ်အါလိာ်သး ဒ်လဲၣ်န့ၣ် ပတသ့ၣ်ညါဘၣ်. အဝဲတဘျီဃီဘျီန့ၣ် အဝဲပနၢ်ဟူဝဲဒၣ်လၢ အဝဲ တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်ဘျီဒီး အဝဲပကိးဝဲဒၣ်ပလံၤန့ၣ် ပှၤခိၣ်ပဃၢၤကိးဝဲဒၣ်ပလံၤဘျီဒီး ပလံၤဟဲဘျီန့ၣ် အဝဲ တၢ်ဂ့ၢ်တၢ်ကျိၤန့ၣ် အဝဲ ကွဲးတ့ၢ်ကသးဒ်န့ၣ်အသိးလီၤမး. အခိၣ်ဃိန့ၣ် အဝဲ ခိၣ်ဃိန့ၣ် အဖးမဲာ်လီၤန့ၣ် ပတဒုးအိၣ်ပှၤညီလၢၤဘၣ်. ပပာ်ဃးသံဃးပြဲး ပပာ်လီၤပှံၢ်လီၤပှီၢ်ဝဲအီၤ ဒ်န့ၣ်အသိးလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၤဝဲ ပတဲနၤအဂၤဒုးတဘၣ်လၢၤဘၣ်. အဝဲအိၣ်ဒၣ်ဝဲဒ်န့ၣ်အသိးလီၤ. မ့ၢ်ဒ်န့ၣ်ဒ်န့ၣ် အခိၣ်ဃိန့ၣ်ဒီး အဝဲ ကၠိန့ၣ်နၢ်ဟူဘၣ်တၢ်ဒ်န့ၣ်ဘျီဒီး အဝဲဟံးစုကွၢ်မဲာ်ဝဲဟံၣ်ကစၢ်ဝံၤဘျီဒီး ကၠိန့ၣ်တဲဝဲလၢ ယၤဒုးယကၠိဝံၤလံ ယတၢ်မၤလိမၤဒိးဒီးဝံၤလံ ယတပာ်လီၤသးလၢယကအိၣ်ဖဲဖဲစ့ၢ်ကီးလၢၤဘၣ်. ယကၠိပျၢ်ဝံၤ ယဟံး ယကၠိတၢ်လၤကပီၤဝံၤဘျီဒီး ယကက့ၤအိၣ်က့ၤလၢ ယမိၢ်ယပၢ်အိၣ်လီၤ. အခိၣ်ဃိန့ၣ်ဒီး ယသးခုဒီးစံးဘျုးနၤလၢနဟ့ၣ်ယၤအဖးမဲာ်လီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤ ဖဲန့ၣ်ဘျီန့ၣ် ကၠိန့ၣ် တဲဝဲဒ်န့ၣ်အသိးလီၤဒီး လၢဆၢကတီၢ်ဘၣ်က့ၤလၢလီၢ်ခံဘျီန့ၣ် ကၠိန့ၣ်လဲၤဝဲဒၣ်လၢ အဝဲ ကၠီပံပှဲၤ မ့ၢ်တဲလၢကၠိပျၢ်အမိၢ်သးဖှံဒီးလဲၤဝဲဒီးအမိၢ်အပၢ် လဲၤထီၣ်ဟံးန့ၢ်ဝဲဒၣ်မံၤသးလၤကပီၤ ဝံၤဘျီဒီးန့ၣ်ဒီး ကၠိန့ၣ် လဲၤအါက့ၤဝဲဟံၣ်သီးသ့ၣ်မတၤခဲလၢာ်ခဲဆ့လီၤဒီးပျီဝဲဒၣ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ် အဝဲအံၤန့ၣ် မ့ၢ်ဝဲဒၣ် အဝဲပှၤတဂၤကွဲးလီၤဝဲ တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ အဝဲ အဖးမဲာ် အိၣ်ဘၣ်ဝဲဒၣ်အဖးမဲာ်န့ၣ်လီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤ အဝဲ မ့ၢ်တၢ်အနီၢ်ကီၢ်ဧါ, မ့ၢ်တၢ်တဲမုာ်နၢ်ဧါ, ယနၢ်တပၢၢ်ဘၣ်. ဘၣ်ဆၣ်သနာ်က့ဟီဒီး ဒ်ယဖးဘၣ်အသိးဒီး ဒ်ယနၢ်ပၢၢ်အသိးဒီး ယတဲပျးဘၣ်က့ၤသုလီၤ. အခိၣ်ဃိန့ၣ် တဘျီတခီၣ် ပဟးအိၣ် ငါအိၣ်ဟံၣ် ငါအိၣ်ခါမ့ၢ်ဂ့ၤ ငါအိၣ်ဟံၣ်လီၤဆီဆီ ဟံၣ်ဒီဖျၢၣ်မ့ၢ်ဂ့ၤ ငါအိၣ်ဖးမဲာ်မ့ၢ်ဂ့ၤ ပကဘၣ်သဂၢၢ်တၢ်ဒ်အံၤအိၣ်ဝဲ တဘျီဘျီစ့ၢ်ကီး ဘၣ်ဆၣ်သနာ်က့ဒီး မ့ၢ်တမုာ်ဘၣ်ပှၤဘၣ်ဃီဒီး ပပျီသ့လီၤ. အခိၣ်ဃိန့ၣ်ဒ်လဲၣ်လီၤ အဝဲမ့ၢ်ဝဲဒၣ် တၢ်တဲလၢအလီၤပျံၤလၢယဂီၢ်တခါက့ၤ ဘၣ်ဆၣ်သနာ်က့ဒီး ကဲထီၣ်န့ၢ်ဝဲတၢ်မၤလိလၢယဂီၢ်က့ၤ ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤ မ်ကစၢ်ယွၤဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး.